ဖိဒိၣ်ဒိၣ်အါအါလီၤ. ပှၤကွဲးထါ စီၤပၤစီၤၡလိၤမိၣ် အတၢ်ကွဲးလၢဒုးသ့ၣ်နီၣ်ထီၣ်က့ၤပှၤ လၢတၢ်ဘီၣ်တၢ်ညီအကတီၢ်န့ၣ် ပဘၣ်သးခု, လၢတၢ်အၢအမုၢ်တနံၤန့ၣ် ပဘၣ်ကွၢ်ဆိကမိၣ်တၢ်, ယွၤပာ်တမံၤဒီးတမံၤသဃီလိာ်အသး, ပယီၤကျိာ်န့ၣ်တဲဝဲဒၣ် ကောင်းစားခြင်းနှင့် ဆင်းရဲခြင်းကို အလှည့်လှည့်ပေးတော်မူ၏. အဃိဒီး တဝဲန့ၣ် ဘၣ်သ့ၣ်သ့ၣ် ပအိၣ်ဒီးတၢ်စံးဘျုးစံးဖှိၣ်တၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤဒ်သိးအံၤန့ၣ်, တမ့ၢ်ထဲလၢပအိၣ်လၢတၢ်သးခုအပူၤဘၣ်. ဒ်န့ၣ်အသိးတမ့ၢ်ထဲလၢပအိၣ်စ့ၢ်ကီးလၢတၢ်သူၣ်အုးသးအုးအပူၤဘၣ်. ပဘၣ်လဲၤခီဖျိဝဲဒၣ် တၢ်အကတီၢ်ခံကတီၢ်, တၢ်အကီဒီးတၢ်အညီ, တၢ်အကတီၢ်န့ၣ်သ့ၣ်တဖၣ်လီၤ. အဃိန့ၣ်ဒီး လံာ် 1 သ့းစၤလနံ အဆၢဖးဒိၣ် 5 အဆၢဖိ 16 အသိး လၢပှၤလၢတၢ်ခဲလၢာ်အပူၤန့ၣ် ပဘၣ်စံးထီၣ်ပတြၢၤတၢ်အဘျုးအဖှိၣ်လီၤ. အခီပညီန့ၣ် ပဝဲဒၣ်လၢအမ့ၢ်ကစၢ်ယွၤအဖိမုၣ်ဖိခွါန့ၣ် လၢပသးသမူမုၢ်နံၤမုၢ်သီခဲလၢာ်န့ၣ် တၢ်လၢပကဘၣ်မၤအီၤန့ၣ်မ့ၢ်ဒၣ်တၢ်စံးဘျုးလီၤ. ကစၢ်ယွၤတဃ့နၤလၢ ခီပညီစ့အကလီၢ် 10, စ့အကလီၢ် 100, စ့အကလီၢ် 1000 ဘၣ်. ဟ့ၣ်ကယၤတၢ်ဝဲတဝဲ တၢ်လၢကစၢ်ယွၤသးလီန့ၣ် သးအတၢ်စံးဘျုးလီၤ. အဃိန့ၣ်ဒီးတဝဲန့ၣ် ပစံးဘျုးကစၢ်ယွၤ, ပှၤကွဲးတၢ်တဲဝဲဒၣ် ကစၢ်ယွၤန့ၣ်ဒိၣ်, ကစၢ်ယွၤန့ၣ်ဂ့ၤ, ကစၢ်ယွၤန့ၣ်လီၤလိၢ်လီၤလး. God is good, God is great, God is wonderful. မ့ၢ်တဂ့ၤ, မ့ၢ်တဒိၣ်, မ့ၢ်တ wonderful န့ၣ် ယဲယဟဲတတုၤဘၣ် တဝဲအံၤ. တၢ်မ့ၢ်တၢ်တီ, ယဟဲမၤကၢၢ် ယဆိကမိၣ်လၢယသးဟဲ ပျၢ်ဖျိလၢတီအူ, ယတဲလီၤန့ၣ် ယဟဲယီၢ်ကပံာ်တခါဖျိးထီၣ်ဘၣ်အၢ ယမ့ၢ်ဒီဂၤ ယဟဲတုၤလၢဖၠူယမၤလီၤဒ်န့ၣ်လီၤ. ယသးတသ့ယခီၣ်သးလၢတီအူ, ယသးဟဲပျၢ် ယဟဲလၢကျဲတၢ်အိၣ်သးဖိဒ်အံၤမ့ၢ်နီၤ. နမၢဒ်နမၢ cycle ဟဲတီၢ်နၤဒီး ဘၣ်မ့ၢ် cycle ဟဲတီၢ်နၤ, နကစၢ်ဟဲလီၤနခီၣ်ဒီးဝံၤလီၤ. ခီပညီန့ၣ် ကစၢ်ယွၤတဂၤအံၤန့ၣ် ဂ့ၤပသ့ၣ်လီၤ. လၢတၢ်ဟဲတဘျီအံၤန့ၣ် ယကွဲဝဲဒၣ် ခီပညီန့ၣ် ယသကိးဖိလၢ ပမူသကိးမၤသကိးမ့ၢ်နီၤ, ခီဖျိလၢပဝဲၤသရၣ် အဝဲတၢ်တီခိၣ်ရိၣ်မဲ လၢဆူၣ်ချ့ဝဲၤကျိၤလၢတၢ်အဂၤန့ၣ် တၢ်ပှၤကညီန့ၣ် နမၤ ခီပညီ နတမၤကီၢ်ဆူၣ်လီၤ. ကဲ ယဲဒုးယကလဲၤလီၤ, ယတဲနၢ်ဟူလီၤဒ်န့ၣ်လီၤ. လဲၤပိာ်ယခံဒုးယတတဲဘၣ်. နာ်က့ဖျါသးဒ်သိး ခဲပှၤနာ်အံၤသူတီၢ်, ပှၤတခဲပှၤနာ်ဘၣ်နီၤ. မ့ၢ်ဘၣ်ဃးလၢပကလဲၤလၢဝ့ၢ်ကိပူၤန့ၣ် မၤသးဒ်သိးပှၤအသးတဆူၣ်ဘၣ်, ဒီးအဝဲဒုးဒီး တမ့ၢ်လၢပပာ်ကမၣ်လီၤပသးဘၣ် လၢတၢ်ဂ့ၢ်အါမံၤအီၤလီၤ. ယဲယဟဲနာ်က့န့ၣ် အခီပညီန့ၣ် နဘၣ်ဟဲလၢကစၢ်ယွၤအဂံၢ်အဘါလီၤ. လၢကစၢ်ယွၤအဂံၢ်အဘါလီၤ. အဃိန့ၣ်ဒီး ဆၢကတီၢ်ဝဲဒီး ယစံးဘျုးကစၢ်ယွၤ ခီဖျိလၢခီပညီ ယဝဲၤသရၣ် အဝဲအိၣ်ဒီးအတၢ်ရဲၣ်တၢ်ကျဲၤ တၢ်ဂ့ၢ်ဒ်သၢမံၤမ့ၢ်နီၤ, တၢ်တခါဒီးနံၣ်ဖျဲၣ်ဆၢက့ၤ ခံခါတခါန့ၣ် ဆူၣ်ချ့ဝဲၤကျိၤတၢ်မၤပှဲၤထီၣ်ဝဲဒၣ် 7 နံၣ်, ဒီးလၢတၢ်သူၣ်လီၤသူၣ်ကျဲပှဲၤထီၣ်ဝဲဒၣ် 3 နံၣ်. အဃိဒီး လၢတၢ်ရဲၣ်တၢ်ကျဲၤဝဲအီၤန့ၣ်ဒီး ယဝဲၤအီၤဒီး အဝဲတဲယၤလၢဟ့ၣ်ဂံၢ်ဟ့ၣ်ဘါနီၤ, နာ်က့န့ၣ် ယဟဲဒုးယဆိကမိၣ်ယသးတဲတၢ်ဝဲ, ယအိၣ်လၢန့ၣ်အခါယတဲ, ဟဲလၢတီအူဒီဘျီန့ၣ် မ့ၢ်တတဲဘၣ်တၢ်ဒီးတတၢ်, အတဲပသ့ၣ်တၢ်အါယၤပါယၤ, ယဟဲလၢကျဲဘျီယသးသိၣ်ဃီၤယၤတဲတဘၣ်, တမ့ၢ်ဘၣ်, နတဘၣ်ဟဲတဲတၢ်ဘၣ်, နဘၣ်ဟဲစံးဘျုးတၢ် 3 နံၣ်အဝဲအံၤန့ၣ် နဟံၣ်ဖိဃီဖိ နဒူဖိသဝီဖိ နတၢ်အိၣ်ဖှိၣ်ဖိ ဟီၣ်ကဝီၤဖိလံၤဟဲဃ့ၢ်လၢတၢ်လီၢ်ဖဲအံၤန့ၣ်, နီၣ်ဂံၢ် 1, ဆီထံၣ်သီခရံာ်တၢ်အိၣ်ဖှိၣ်, ပကူခရံာ်တၢ်အိၣ်ဖှိၣ်, ကျောက်တွင်းခရံာ်တၢ်အိၣ်ဖှိၣ်, တၢ်အိၣ်ဖှိၣ် ခီပညီန့ၣ်, တၢ်အိၣ်ဖှိၣ်လၢအအိၣ်လၢတၢ်လီၢ်ဖဲအံၤန့ၣ် ခီပညီပာ်ဖျါထီၣ်ဝဲဒၣ်တၢ်အဲၣ် လၢတၢ်အိၣ်ဖှိၣ်ဖိလံၤသ့ၣ်တဖၣ်အဖီခိၣ်အဃိန့ၣ်, တလိၣ်လၢနဟဲတဲတၢ်ဘၣ် နဘၣ်ဟဲစံးဘျုးတၢ် လၢအဝဲသ့ၣ်တဖၣ်အခၢၣ်စး, ယသးဟီန့ၣ်ဒီး ဆှၢဒီးယၤဒ်န့ၣ်ဘျီ ယဘၣ်ဟီသရၣ်ဟါ ယဘၣ်စံးဘျုးတၢ်မး ယတဲတဘၣ်လဲၣ်, ယတၢ်န့ၣ်လဲၣ် အသးကိးယူၤကါယၤခဲလၢာ်, နာ်က့ဒီးဒ်လဲၣ်ဒ်လဲၣ်ဂ့ၤလီၤ. တဂီၤညါအံၤဒီး ဒ်ယမၤန့ၢ်တၢ်ဆၢကတီၢ်တၢ်ခွဲးတၢ်ယာ်အသိးန့ၣ်, စံးဘျုးက့ၤကစၢ်ယွၤ, ယစံးဘျုးက့ၤယဝဲၢ်လၢတၢ်ကွဲမုာ်ဟံၣ်ဖိဃီဖိ, ဒ်န့ၣ်အသိးယစံးဘျုးက့ၤ ပုၢ်သရၣ်ဒိၣ် ဘၣ်ကဟးခီဝဲလဲၤဆီကွၢ်ဝဲဒၣ်, တဲသးဟဲဆီကွၢ်လီၤနၤလီၤ, နဟဲတုၤဧါတတုၤဧါ, ဒီးဝဲအဝဲတဘၣ်ညါမးဟဲဘူးတဘူးဧါ, နာ်က့ဒီး လၢကစၢ်ယွၤအတၢ်ဆိၣ်ဂ့ၤ ပထံၣ်လိာ်ဘၣ်ပသး, ဒီးတဝဲန့ၣ် လၢပလီၢ်ခံမ့ၢ်ဂ့ၤ လၢပမဲာ်ညါမ့ၢ်ဂ့ၤ မ့ၢ်အိၣ်ထဲပခိၣ်ပနၢ်လုၢ်ဒိၣ်ပှ့ၤဒိၣ်လီၤနီၤ. နာ်က့ဒီးခီဖျိလၢသုဟ့ၣ်ယၤတၢ်ခွဲးတၢ်ယာ်အဃိန့ၣ်ဒီး စံးဘျုးသုလၢသးဒီဖျၢၣ်ညါန့ၣ်လီၤ. ယအဲၣ်ဒိးတဲတၢ်ဂ့ၢ်ဒုးအိၣ် ခီပညီလၢယသးပူၤမ့ၢ်နီၤ အိၣ် ကစၢ်ယွၤအတၢ်မၤဂ့ၤသ့ၣ်တဖၣ်ဒုးအိၣ်အါအါဂီၢ်ဂီၢ်လီၤ. မၤကမုၢ်ယတဲလိာ်ကွဲဒီး ခီပညီန့ၣ် လၢတၢ်အကတီၢ်ဝဲအံၤန့ၣ် မၤဘၣ်တၢ်သးခုကစီၣ်သ့ၣ်တဖၣ်န့ၣ် ခီပညီတၢ်လၢပတမၤဘူးနီတဘျီ ထဲလီၤတၢ်ဘျၢထံတခါန့ၣ် ဘျၢထံလၢဇလူင်ကိးပူၤလီၤ. ဘျၢထံလၢလီၢ်မံခိၣ်လီၤ. ဘျၢထံလဲၤလၢထံကျါဘျၢအီၤတဘူၣ်ဘျီ ဝံသးစူၤဆၢထၢၣ်လီၤ. နာ်က့ယကဘျၢထံဒီးယကလူနၤ, ခဲကယဘျၢလီၤနၤ နမ့ၢ်သံပှၤကဟဲတရားစွဲယၤ အန့ၣ်ယမိၢ်ကံပၢ်ကံလီၤ လၢပှၤသူခိၣ်လၢတဲာ်ဒီးဆီတလဲနီတဘျီ သူၣ်ကိၢ်သးကိၢ် ဖိလံၤကလဲၤဒၣ်ဝဲ ဆၢကတီၢ်ဘၣ်သးဘျၢထံ လီၤကမၢကမၣ် ယညါန့ၣ် ယမ့ၢ်တဲအီၤညါ မိၢ်ကံပၢ်ကံဧၢ, အၢၣ်လီၤတူၢ်လိာ်ကစၢ်ခရံာ် တဲဝဲပှၤလၢနပၢ်ကံတဂၤန့ၣ် အီသံးတလၢအီဒံးဘၣ်. မ့ၢ်တဲပၢ်ကံဧၢ ဝံသးစူၤ နမိၢ်ကံဂၤန့ၣ် ခံဂၤန့ၣ်ဒ်လီၤန့ၣ်လီၤ. ဒီးနၣ်ရံၣ်ဘၣ် ယတိၢ်မးယသးတချုးဘၣ်. မိၢ်ကံပၢ်ကံလဲၤလီၤလၢထံကျါ, ပၢ်ကံတဂၤဒီးယဘျၢအဘူး, မိၢ်ကံတဂၤဒီးဘီၣ် ဒီးအတၢ်အိၣ်ဆူၣ်အိၣ်ချ့တဂ့ၤအဃိန့ၣ် ဝံသးစူၤဆၢထၢၣ်, ယဘျၢထီၣ်ထံဒီး လၢပၢ်ဖိသးစီဆှံယဘၣ်လူအီၤ ဘျၢထံလၢမုၢ်နၤခီ ဖျီတၢ်လၢမုၢ်နၤခီ, ချိုးဖောက်ဥပဒေ တၢ်မနုၤနၢ်တပၢၢ်ဘၣ်, လၢကစၢၢ်ခိၣ်, တဲတဟါအံၤန့ၣ်တဒွဲ, ခါမ့ၢ်စ့ၢ်ကီးခီတဒွဲ လီၢ်ခံတဒွဲ, ဟါ, တၢ်တခါ, မ့ၢ်ပှၤနမၤတၢ်တဘၣ်အဃိ ပှၤလဲၤကဲနၤဟါဒုးတဲတဘၣ်. ပတဲလၢတၢ်ကွၢ်ဆၢၣ်မဲာ်တၢ်လဲၤခီဖျိဒ်သိးအံၤအကတီၢ်န့ၣ် လၢတၢ်သးခုကစီၣ်တၢ်ဖံးတၢ်မၤတကပၤန့ၣ် ကစၢ်ယွၤန့ၣ် အခီပညီ ဟ့ၣ်ပှၤမူဒါတၢ်ခွဲးတၢ်ယာ်သ့ၣ်တဖၣ်လၢပမၤဘၣ်အီၤအဃိန့ၣ်ဒီး မုၢ်ကၢၢ်န့ၣ် လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်အဘျုးအဖှိၣ်တက့ၢ်. ဒီးပှၤကွဲးထါစံးထီၣ်ပတြၢၤ 103 အံၤန့ၣ် ဒီးအတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်နီတမံၤတဂ့ၤ. 7 နံၣ်, 7 နံၣ်တၢ်လဲၤခီဖျိ ယဝဲၢ်ဒုဒီးယတတဲလၢၤဘၣ်. အဝဲတၢ်လဲၤခီဖျိ နာ်က့တၢ်လၢယသ့ၣ်နီၣ်မးမးယၤယၤန့ၣ် ခီဖျိလၢအဝဲဆှၢပှၤဆါအဃိန့ၣ် ဟဲလၢတၢ်ဆါဟံၣ်န့ၣ် သရၣ်မုၣ်လီၤနီၤ. ကတိၤလိာ်ကွဲ ကတိၤနီၢ်ကီၢ်ဒုတဲတဘၣ်ဘၣ်. တဲဝဲဒၣ်လူနာပွဲစား အခါလၢခံနမၤဟဲစိာ်ဒီးလ့ကွၢ်နီၤ, လူနာပွဲစား လ့တခါန့ၣ် နဘၣ်တူၢ်ဆါခီၣ်ဆါနသးမးတသ့ၣ်ညါဘၣ်. သိလ့ၣ်မုၢ်ကၢၢ်လၢပဝဲၢ်တဲဝဲဒၣ် သိလ့ၣ်အမှန်အကန်, black နာ်က့အမှန်အကန်, နကဒီထီၣ်န့ၣ် ပၢ်ကံလၢသဝီဖဲန့ၣ်တဂၤဒီး ကစၢ်ယွၤထီၣ်ဘၣ်အဝဲဒၣ်တဲတဘၣ်. အဝဲကွၢ်သိလ့ၣ်တဲဝဲဒၣ် ကသံၣ်ယီၤဖိလၢအမ့ၢ်ဘျီၣ်, ဟါ ထဲလီၤပှၤပတြၢၤနၤ ပှၤအါပ့ၤနၤလီၤနီၤ. အခီပညီန့ၣ် အဝဲတဂၤဒီး နၢၤလံာ်စီဆှံဟးဒီး နၢ်ပၢၢ်ဝဲဒ်လဲၣ်တဲတဘၣ်. အခီပညီသိလ့ၣ်မ့ၣ်အူဖးဆါတၢ်ဆၢန့ၣ်န့ၣ် အဝဲမုၣ်ကီၤလံၢ်အတၢ်စုကဝဲၤဝဲ, မုၣ်ကီၤလံၢ်အပျၢ်မ့ၣ်အူဘျီန့ၣ် ဝဲသိလ့ၣ်န့ၣ် ကဲထီၣ်ဝဲဒၣ်လၢကသံၣ်ယီၤဖိလၢအမ့ၢ်ဘျီၣ်. အဃိဒီးသံၣ်ယီၤဖိအမ့ၢ်မ့ၢ်ဘျီၣ်နာ်က့န့ၣ် ကဲဘျုးကဲဖှိၣ်ကစီဒီ. အခီပညီန့ၣ်တၢ်လၢ ပအဲၣ်ဒိးတဲလၢတၢ်မၤဂ့ၤအပူၤန့ၣ် အိၣ်ဒီးအတၢ်ကီတၢ်ခဲလီၤ. အပူၤကွံာ်အနံၣ် 10 ဘျဲၣ် ယဟဲဆှၢဘၣ်ဖိခွါဆံးဆံးဖိတဂၤ, ဖိခွါဆံးဆံးဖိတဂၤန့ၣ် အဝဲလိာ်ကွဲဒီး လၢၢ်စဲထီၣ်လၢအနၢ်ကိးပူၤ. ဖဲန့ၣ်အခါန့ၣ် တီအူန့ၣ်မး ယတဟဲညီနုၢ်ဒီး ပဟဲဒုးပဟဲမီၢ်န့ၣ် ဘၣ်ဆၣ်န့ၣ်လၢသရၣ်သရၣ်မုၣ်ဆူၣ်ချ့အကျိာ်ဒီး ယလဲၤလၢ အခီပညီန့ၣ် လံာ်မ့ၣ်အူအကျဲဖဲန့ၣ် နၤနခီလဲၣ်ကၠီ doctor သရၣ်မုၣ် ယသးပ့ၤနီၣ်အမံၤလဲၣ်, ယလဲၤဆီၣ်ဝဲဒၣ် bell ဘၣ်ဟဲထီၣ်လၢတၢ်ဂ့ၢ်တၢ်မနုၤလဲၣ်, ယဆှၢဘၣ်ဖိသၣ် အနၢ်ဖိစဲထီၣ်လၢလၢၢ်ဒီး ဘျီတၢ်ကတိၤလၢဟဲထီၣ်န့ၣ် တၢ်သရၣ်မုၣ်ဝဲနီၤ အဝဲဘၣ်ကတိၤစၢဃဲၤဒၣ်န့ၣ်န့ၣ် ဝဲပှၤန့ၣ် ပအိၣ်မူလၢခီပညီ ဝန်းကျင် society လၢ ခီပညီယိယိဖိစ့ၢ်ဒီး လာလာ ငါကြည့်ပေးမယ် ဘယ်လောက်တန်မလဲ ဟါ လၢယနၢ်ပူၤန့ၣ် ယပျံၤလိာ်လီၤတၢ်လီၤ. လာလာ ငါကြည့်ပေးမယ် နင်ကျောက်ဘယ်လောက်တန်မလဲ လၢန့ၣ် နဟဲဒိးအီၤလီၤ စဲးကၢၢ်ဃၣ်သံဖိလီၤ လၢသဝီဖးယံာ်ကံဖဲန့ၣ်အခါ ကျဲတမုာ်ဒံးဘၣ်. ဒီးဖိသၣ်တဂၤအံၤန့ၣ် အခီပညီန့ၣ် ဒီပုၢ်ဝဲၢ်အါနီၤ ခဲအံၤဖိသၣ်ခွါဖးဒိၣ်လီၤအဲၣ်လီၤကွံနီၤ ငါကြည့်ပေးမယ် တဲ့ ဘျီထိကွၢ်ဝဲဒၣ် 60000 တဲ့ 60000 နဲ့ 60000 နဲ့ ဘယ်သူတကာခံမလဲ တဲ့ ဒီးပဟဲခံဂၤ ဆရာမရေ ကျွန်တော်တို့ အဝေးကြီးကနေလာတယ် နမၤတဲလိာ်သးကညီၤ မ့မ့ၢ်ယတဲအီၤမ့ၢ်ဘူးန့ၣ် ယသးတဲဒၣ်လၢ တဂၤဒုတအိၣ်လၢပကၤနီၤ စ့အိၣ် 40000 လီၤ လၢာ် 60000 ဒီးဘၣ်လဲၤဃ့မတၤလဲၣ်. အိၣ်တလီၤဆီဘၣ် ဖဲလၢတၢ်လီၢ် ယဟဲလၢသီသံၣ်ခိၣ် ဟဲခီအီၤလီၤ. ခီဘျီဝဲဟဲတုၤဘျီ ဆှၢနုာ်လၢခွဲဂၤ ဘျီဟဲက့ၤစိာ်ဝဲဒၣ်လၢၢ်ဖိခါန့ၣ် မၤဝဲဒ်သိးကနၤ ဟဲက့ၤပာ်လၢဘဲဖီခိၣ်ဘၣ်ဒီး ဟဲက့ၤဟ့ၣ်ယၤ ဒီးတၢ်ဝံၤဒီးဝံၤလီၤ တၢ်လၢၢ်လၢကါကျဲခိၣ်နီၤ ဒီးလၢခံ ပဃ့လိာ်မတၤစ့မး ယထီၣ်တဘၣ်လဲၣ်. ယဟ့ၣ်တဟ့ၣ်နာ်က့ ယထီၣ်တဘၣ်လၢၤဘၣ်. ယဲယတၢ်အိၣ် 40000 ဒီးယဟ့ၣ်လီၤဒီးဝံၤလီၤနီၤ. ဒီးယမ့ၢ်တက့ၤဟ့ၣ်ဘၣ်ဖုးအီၤဒီး ယကွ့မုာ်အိၣ်လၢဒီပုၢ်ဝဲၢ်ဖဲအကျါဒီးဝံသးစူၤ ဝံသးစူၤလီၤ. ပာ်လီၤလၢပမၤတၢ်သးခုကစီၣ်လီၤနီၤ. အခီပညီန့ၣ် ပမၤတၢ်ဒ်သိးအံၤန့ၣ်ဒီး အိၣ်ဒီးအတၢ်လဲၤခီဖျိအါမံၤလီၤ. နာ်က့န့ၣ်ဒီး တၢ်ဆၢကတီၢ်လဲၤပူၤကွံာ်လံ အခီပညီန့ၣ် 7 နံၣ်လံ လၢကစၢ်ယွၤအဘျုးအတၢ်ဆိၣ်ဂ့ၤအဃိန့ၣ် အဝဲန့ၣ်တမ့ၢ်ထဲလၢမုၢ်က ပဒူဖိသဝီဖိပတၢ်အိၣ်ဖှိၣ်ဖိဘၣ်, ဒ်ပဝဲၢ်တဲတ့ၢ်အသိးလီၤ. ပမိၢ်ခရံာ်တၢ်အိၣ်ဖှိၣ်ဆီထံသီမ့ၢ်ဂ့ၤ, မိၢ်ခရံာ်တၢ်အိၣ်ဖှိၣ်ပကူ မိၢ်ခရံာ်တၢ်အိၣ်ဖှိၣ်လၢလၢတီဖဲခဲလၢာ် လၢပာ်ဖှိၣ်မၤသကိး လၢဆူၣ်ချ့တၢ်ဖံးတၢ်မၤအဃိန့ၣ် ပှဲၤထီၣ် 7 နံၣ်အလီၢ်အိၣ်လၢပဘၣ်စံးဘျုးကစၢ်ယွၤလီၤ. ဒ်န့ၣ်အသိး တၢ်သုးလီၢ်သုးကျဲအိၣ်သၢနံၣ်, တၢ်သုးလီၢ်သုးကျဲအိၣ်သၢနံၣ် တဘျီတခီၣ်ယဲယတဲလီၤနံၤ, ပဖိပလံၤလၢဟဲတုၤလၢတၢ်လီၢ်ဖဲအံၤသ့ၣ်တဖၣ် က့ၤဘျီယထံၣ်က့ၤစိာ်တၢ် တၢ်ဘူၣ်ယဖးဒိၣ်ကံ, က့ၤစိာ်တၢ်လၢဘါ က့ၤစိာ်ဒီးပျံၤ က့ၤစိာ်ဒီးဘိ ဒီးယတဲအီၤ သုဟဲအိၣ်လၢဝ့ၢ်ပူၤဒီးသုန့ၢ်ဘၣ်တၢ် ဝဲပအိၣ်လၢတ့ၢ်လၢတၢ်လီၢ်န့ၣ် ပှၤတဟ့ၣ်ပှၤတၢ်နီတမံၤ, တၢ်တခါလီၤဆီမ့မ့ၢ်မ့ၢ်ဟဲဒၣ် အတခါအိၣ်လီၤပတဲလီၤန့ၣ်လီၤနီၤ, ပှၤလၢဟဲဒီးန့ၢ်ဘၣ်ဝဲ ပှၤလၢအတဟဲဒီးတန့ၢ်ဘၣ်ဝဲဒီးဝံၤလီၤ, နဟဲမၤတဘူၣ်ဒီးနဟဲတမုာ်, ဒီးလၢန့ၣ်အမဲာ်ညါန့ၣ် တၢ်မနုၤလဲၣ်န့ၣ် ပှၤဟ့ၣ် ပှၤဆှၢလီၤန့ၢ်ပှၤတၢ်မၤဘူၣ်တဘျီမ့ၢ်နီၤ, ကိၣ်ဒူကိၣ်ဝါကလီၢ်လၢအဆံးတဖၣ်ဆံးယၤသ့, ဘျီန့ၣ် ပထၢစရီ, ထၢစရီတၢ်သခီပှၤကရူၢ်တၢ်လီၢ်ဖဲန့ၣ် ခီပညီန့ၣ် ခရံာ်ဖိဝဲတခရံာ်ဖိဝဲခဲလၢာ်ခဲဆ့, ဘျီန့ၣ်စ့တၢ်မၤဘူၣ်အိၣ်ဝဲဒၣ် 25 ကလီၢ်, ဘျီပဆိလီၤဝဲဒၣ်စက့န့ၣ်န့ၢ်ဝဲဒၣ်တဂၤန့ၣ် 2000, တဂၤ 2000 ဘျီန့ၣ်ဝံသးစူၤ, ဒီးယဲယပှၤလၢသဝီ အခီပညီ ယဖိယလံၤနာ်က့လီၤတံၢ်, စ့တဂၤ 2000 န့ၣ် တလဲၤဟ့ၣ်ဝဲဘၣ်နီၤ, ကိးဖှိၣ်ဝဲလၢယံၤခဲလၢာ်, ဟါ, ပကနီၤလီၤစ့တဂၤ 2000 န့ၣ် ဟဲတုၤလၢဟံၣ်လီၤ. ဘျီန့ၣ်ယဲယဘၣ်မၤတၢ်မနုၤလဲၣ်န့ၣ် ကဲ, ဒီပုၢ်ဝဲၢ်မိၢ်ပၢ်ဖိလံၤခဲလၢာ်သ့ၣ်သုဧၢ, ပှၤလၢအဟ့ၣ်လီၤပှၤတၢ်န့ၣ် ဟ့ၣ်ဝဲအါကံလီၤ. နာ်က့ဒီးခီဖျိလၢပနီၣ်ဂံၢ်အါအဃိန့ၣ် ပန့ၢ်ဘၣ်ဝဲဒၣ်တဂၤ 2000 ဖိလီၤ. အခီပညီ နဘၣ်ဖှူဘျ့တၢ်မ့ၢ်ကွၢ်, နဘၣ်ဖှူဘျ့တၢ်သ့သ့ဘၣ်ဘၣ်, နာ်က့ဒီးဆိကမိၣ်ဒ်နီၤ, စ့ 2000 ဝဲတမ့ၢ်သးမၤ 2000 ဘၣ်နီၤ, တၢ်အဲၣ်အတၢ် 2000, တၢ်အဲၣ်အတၢ်ဟ့ၣ် 2000, ပာ်လုၢ်ပာ်ပှ့ၤအီၤ, စံးနာ်အီၤလီၤဝဲလီၤ. ဘါထုကဖၣ်ဆၢဂ့ၤဆၢဝါ, စ့ 2000 ဖိဒီးတၢ်ထုကဖၣ်ဆၢဂ့ၤဆၢဝါ သးမံလီၤနီၤ, ဟဲဒီးပှၤသးပှၢ် ဟဲဒီးပှၤဖိသၣ်, ပျီၢ်ပသ့ၣ်တၢ်နီၤ. တၢ်လၢယအဲၣ်ဒိးတဲန့ၣ် ပသ့ၣ်နီၣ်က့ၤနီၤ, လၢတၢ်ဆၢကတီၢ်အကီခဲဒ်သိးန့ၣ် ပခိၣ်ပနၢ်လၢ ခွ့ၡၢၣ်လၢကီၢ်လၢတၢ်အိၣ်ဖှိၣ်သ့ၣ်တဖၣ် အိၣ်ဒီးအတၢ်မၤဂ့ၤသ့ၣ်တဖၣ်အဃိန့ၣ်ဒီး လၢခၢၣ်စးမ့ၢ်နီၤ, ယဟဲဒီးစံးဘျုးက့ၤစ့ၢ်ကီးန့ၣ်လီၤ. ကဲ, ယအဲၣ်ဒိးတဲတၢ်ဂ့ၢ်ဖိတခါန့ၣ်, မုၢ်ကီၢ်လၢပတဲဝဲဒၣ် ဒီးအတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်နီတမံၤတဂ့ၤန့ၣ်, ယဲဒုးယမၤလိန့ၢ်တၢ်ဆၢကတီၢ်ခဲအံၤန့ၣ် ယမၤလိန့ၢ်ဝဲဒၣ်တၢ်မနုၤလဲၣ်န့ၣ် ခီပညီန့ၣ် မ့ၢ်နာ်က့ပမၤလိတၢ်ဒီးပှၤသးစၢ် တၢ်လၢပှၤကညီအန့ဆၢၣ် ပှၤကညီအလုၢ်အလၢ်န့ၣ် ပအဲၣ်ဒိးအိၣ်မူဝဲဒၣ်လၢတၢ်အိၣ်မူလၢ ခီပညီန့ၣ် တၢ်အိၣ်မူလၢ comfort zone မ့မ့ၢ်ဂီၤခီပျၢၤပျၢ်ထီၣ်မ့ၢ်အီထံချီဆၢအီၣ်ကိၣ်အါ ကနၣ်တၢ်သးဝံၣ်ကွၢ် phone မ့မ့ၢ်လၢဝ့ၢ်ပူၤ ဝဲပခိခိၣ်အီၤဒုဒီးဒ်လဲၣ်ဒုတဲဘၣ်, မၤဒီးကျီၢ်ဒီးနွါဒီးလဲၤလၢတၢ်မနုၤအကျါ, ခီပညီန့ၣ် easy, easy life အဲၣ်ဒိးအိၣ်မူဒၣ် ခီပညီ မုၢ်ဆ့ၣ်မုၢ်ဂီၤ တနံၤဝံၤတနံၤ တနံၤဝံၤတနံၤလီၤ. နာ်က့န့ၣ် ပှၤကူၣ်သ့အီၤန့ၣ် အဝဲတဲဘၣ်ပှၤလၢတၢ်အိၣ်မူန့ၣ် မ့ၢ်တၢ်ဂုာ်ဆူၣ်ဖျိဆူၣ်, life is struggle. ကစၢ်ယွၤတ့လီၤပှၤလၢဟီၣ်ခိၣ် ပာ်လီၤပှၤလၢဟီၣ်ခိၣ်န့ၣ် အလှကြည့်ဖို့ မဟုတ်ဘူး. ကစၢ်ယွၤမ့ၢ်တပာ်လီၤပှၤလၢ ကကွၢ်ကီပှၤအဂီၢ်န့ၣ်, ခီဖျိလၢကစၢ်ယွၤနာ်န့ၢ်ပှၤအဃိန့ၣ် ပာ်လီၤပှၤလၢဟီၣ်ခိၣ်တဘ့ၣ်အံၤအမဲာ်သၣ်အပူၤ, ဒီးဟ့ၣ်ပှၤမူဒါ တဂၤလၢပလီၢ်ပကျဲပသနၢၣ် ပအိၣ်မူဖှံဖှံညီညီတသ့ဘၣ်. အဃိန့ၣ် ပှၤကွဲးထါစံးထီၣ်ပတြၢၤ 119 အဆၢဖိ 71 န့ၣ်, ယဘၣ်တၢ်နးတၢ်ဖှီၣ်န့ၣ်ဂ့ၤလၢယိာ် အတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်နီတမံၤတဂ့ၤ. အတၢ်မၤဂ့ၤ, တၢ်လၢကစၢ်ယွၤအတၢ်မၤဂ့ၤန့ၣ် တမ့ၢ်ထဲလၢတၢ်မုာ်တၢ်ခုၣ်တၢ်ဘီၣ်တၢ်ညီဘၣ်နီၤ. လၢတၢ်နးတၢ်ဖှီၣ်ဒၣ်လဲာ်န့ၣ် ပှၤလၢအထံၣ်တၢ်လၢသူၣ်လၢသးန့ၣ် တၢ်ဂ့ၤလၢယဂီၢ် လၢယကမၤလိနတၢ်မၤလိာ်တဖၣ်အဂ့ၢ်လီၤ. အဝဲဒုဒု ယမ့ၢ်အုၣ်ယသးဒု ကမ့ၢ်ဒၣ်ယၤလီၤ. ပှၤကၠိဖိလၢအညၣ်ထဲန့ၣ် ဒိးစဲးတဖျိထီၣ်ထီၣ်, အန့ၣ်ကမ့ၢ်လီၤယၤလီၤ. ယၤန့ၣ် စးထီၣ်လၢတၢ်ကဲထီၣ်အသးတဘျီဃီန့ၣ် ဖဲန့ၣ်န့ၣ် တၢ်လၢယထံၣ်ကမှံက့ၤအီၤန့ၣ် ယဝံဝဲဒၣ်တၢ်ခံမံၤ, ယဝံဝဲဒၣ်တကပၤန့ၣ်တၢ်မူ, တကပၤန့ၣ်တၢ်သံ. ကစၢ်ခံဂၤအတၢ်မၤန့ၣ် လံာ်စီဆှံအထၢၣ်တဖျၢၣ်, ဒီးဒီတဘ့ၣ် တၢ်န့ၣ် တၢ်နကဲသရၣ်သမါဒီး တၢ်ပှၤမ့ၢ်သံကွၢ်နၤတၢ်န့ၣ် နဖြေၣ်ဘၣ်လီၤန့ၣ်, လၢသရၣ်နဝံတၢ်ခါခံခါ, လၢလံာ်စီဆှံအထၢၣ်ကစၢ်ခရံာ်မး, တဒီခါမး စီၤပ့းတရူး, ကစၢ်ခရံာ်, တၢ်နဖီၣ်လံာ်စီဆှံလီၤအဝဲ, ဟးထၢအခီပညီဘၣ်တဘၣ်ယတဲတဘၣ်, အဝဲကစၢ်ယ့ၣ်ၡူးခရံာ် အဝဲန့ၣ်, စီၤပ့းတရူး အလီၢ်မ့ၢ်အိၣ်ဒ်မ့ၢ်ဘၣ်ဖျဲးဒီးဖျဲးလီၤ ဒ်န့ၣ်စ့ၢ်ဖိ, အခီပညီန့ၣ် တၢ်သူၣ်ကိၢ်သးကိၢ် တၢ်သူၣ်မးသးမး, တုၤဒၣ်လဲာ်, အခီပညီန့ၣ် လၢတၢ်ကီတၢ်ခဲအကတီၢ်ဝဲန့ၣ် လၢယဂီၢ်န့ၣ်ဂ့ၤ, လၢကစၢ်ယွၤန့ၣ် ကဘှီဘၣ်ဝဲဒၣ်ယတၢ်အိၣ်မူ, ကစၢ်ယွၤန့ၣ် ကမၤကပုာ်လီၤဝဲဒၣ်ယသူၣ်ယသး, ပသးလဲၤဝဲဒၣ် Sweet December ဖဲန့ၣ်ပတအိၣ်လၢသဝီဘၣ်နီၤ, လၢခိလၢတၢ်ခဲကျါ, မုၢ်နၤခီ 11 နၣ်ရံၣ် ယဟဲက့ၤထီၣ်ဒီးစဲးကၢၣ်, ဖဲန့ၣ်သဝီန့ၣ် ပှၤအိၣ်ဒၣ်ကၠၢ်ကၠၢ်ဖိလီၤ. ပှၤအိၣ်တဂၤလၢတၢ်ခံးကျါ, ပှၤအိၣ်တဂၤလၢတၢ်ခံးကျါဘျီန့ၣ်, တၢ်တခါန့ၣ်တမ့ၢ် Sweet ကမ့ၢ် New Year နီၤ. ယဟဲက့ၤထီၣ်ဘျီတဲဝဲဒၣ် နသးလဲၤဖဲလဲၣ်, နသးလဲၤဖဲလဲၣ်န့ၣ် တမ့ၢ်မုာ်မုာ်ဖိဘၣ်နီၤ, ဟးအိၣ်တၢ်လဲၣ်. နသးလဲၤဖဲလဲၣ်ဆိုတော့ ယသးလဲၤလၢကၠိဘါယွၤ, ယသးလဲၤဘါယွၤ. ဘျီန့ၣ်တၢ်ကလုၢ်သီၣ်ထီၣ်ဝဲဒၣ်, ကၠိဘါယွၤအိၣ်လံ, နလဲၤပူၤလံ. ဟုတ်ပြီ, ဘျီသီၣ်ထီၣ်ဒီးတဲဝဲဒၣ် နမ့ၢ်မတၤလဲၣ်. လၢနဂီၢ်ဟီဒၣ်ထီသးဒၣ်သးကလီၤလံဒီးနီၤ, မ်ပှၤထဲလီၤပှၤသးလီၤန့ၣ်, နမ့ၢ်မတၤလဲၣ်ဘျီ ယယီၢ် brake တဘျီဃီယလဲၤလီၤ တၢ်ခံးပံၣ်, ယစိာ်ဒၣ်မံ, ယမ့ၢ်မတၤလဲၣ်န့ၣ် ယထိလီၤပျးယမဲာ်လၢဒၣ်မံ, ယထိပျးဝံၤယသးယီၢ်လီၤပှၤကညီ တၢ်ကလုၢ်ဟဲသီၣ်ထီၣ်ဝဲဒၣ် ပၢ်သရၣ်ဒိၣ်ဧါ, ကိးညၣ်ဒ်နီၤ, ပၢ်သရၣ်ဒိၣ်, နမ့ၢ်တပၢ်သရၣ်ဒိၣ်ဒုးခီၣ်လီၤလံ. ယလဲၤတုၤလၢကၠိဘါယွၤဘျီန့ၣ် ယဘၣ်ပီၢ်ယၢ်လီၤက့ၤယသး ကစၢ်ယွၤဒိးစဲးယၤန့ၣ် ဖျိခဲအံၤနံၣ်ကတၢၢ်လံမးတဖျိဘၣ်. ယဘၣ်တၢ်နးတၢ်ဖှီၣ်န့ၣ် ဂ့ၤလၢယဂီၢ်လၢယကမၤလိနတၢ်မၤလိာ်အါကံလီၤ. ယၤလီၤနီၤ ယၤလီၤနီၤ ပှၤဂၤဒ်တဲတဘၣ်ဘၣ်. အခီပညီန့ၣ် ပတၢ်အိၣ်မူတၢ်လဲၤခီဖျိတၢ်ခဲလၢာ်န့ၣ်နီၤ အိၣ်ဒီးအခီပညီကစၢ်ယွၤအတၢ်ရဲၣ်တၢ်ကျဲၤ ကစၢ်ယွၤအတၢ်ကတဲာ်ကတီၤသ့ၣ်တဖၣ် ဒီး ယဲန့ၣ် ပတဲဒ်လဲၣ်မးတဘၣ်ဘၣ်. လၢပှၤဃ့ၢ်ပှၤဟးပှၤသုးလီၢ်သုးကျဲအခါန့ၣ် တၢ်ဘၣ်ယၤမုာ်ပသံၣ်ဒၣ် တၢ်လၢပှၤကညီန့ၣ် အိၣ်မ့ၢ်အါဘျီန့ၣ် ဒ်လဲၣ်မးပတဲတဘၣ်ဘၣ်. ဖဲန့ၣ်အခါဂၤဒ်သိးယအိၣ်ယနူခုၣ်နၤခုၣ် နၤအ့ပၢ်အ့ တစိၢ်ဖိက့ၤပၢၢ်ထီၣ်လီၤဘျီ ဒိၣ်ယဲၢ်ဒီးလီၤ ရှုပ် တၢ်တခါတၢ်မနုၤလဲၣ် ကွၢ်လီၤတၢ်ဂီၤ အိ ပသးသံဘၣ်ပသံ ပသရိာ်လီၤ တၢ်မိၣ်က့ၤဘါပသံပသးယွၤလီၤ. ပှၤတကျးဃီန့ၣ် ခဲအံၤန့ၣ်လဲၤဃုလၢသရိာ်ကအိၣ်ဒိၣ်နီတဂၤ အဃိကဘၣ်ထီၣ်ဒံးတၢ်မၤလိဒံး ကဘၣ်ထီၣ်ဒံးဝဲဒံး ယဆိကမိၣ်လၢဟဲအိၣ်ဒီးပပုၢ်သရၣ်ဒိၣ်ဝဲလီၤလၢဟဲအိၣ်လၢတၢ်လီၢ်ဖဲန့ၣ် ပှၤ train ပသံအီၤလၢတၢ်ဘူၣ်တၢ်ဘါလၢသူၣ်ဝံၣ်သးကျိၤ က့ၤဒီး တိုးတက်မှု ကအိၣ်ဒီးဂၤလၢ တန့ၢ်ဒံးဘၣ် ဘၣ်ရှဲလီၤဒီးသီတဝီနီၤ ဒီးတနီၤဒ်ဒီးကတိုးတက်လီၤမး မ့ၢ်နၢ်ဟူဝဲဒ်ဘၣ်သ့ၣ်သ့ၣ်ကတဲသရၣ်ဟဲတဲအီၤသးဂ့ၤတဲနီၤ ခဲလၢာ်ဒုဒီးတမ့ၢ်အီၤဘၣ်နီၤ တနီၤတနီၤအကျါ အဃိန့ၣ်ဒီး ဒ်လဲၣ်ဒ်လဲၣ်လီၤ ပစံးဘျုးကစၢ်ယွၤလီၤ. ကစၢ်ယွၤန့ၣ် ဒီးမၤတၢ်ဂ့ၤဒိၣ်မး လၢပဝဲဒၣ်ကိးဂၤဒဲးအဂီၢ် ကတဲာ်ကတီၤတၢ်ဂ့ၤကတၢၢ်လီၤ. ယအဲၣ်ဒိး ပှၤကူၣ်ဘၣ်ကူၣ်သ့တဂၤန့ၣ် အတၢ်ကတိၤတခါဖိလၢနီၤ အခီပညီန့ၣ် တၢ်အိၣ်မူလၢအပှဲၤမးဒီးတၢ်ကီတၢ်ခဲန့ၣ် တဲဝဲဒၣ် တပညိၣ်ပှၤဆူတၢ်ဟးဂီၤဘၣ်. The difficulties of life are intended not bitter. တၢ်ခးလီၤဘၣ်. Not bitter, better. ပတၢ်အိၣ်မူတၢ်လဲၤခီဖျိတၢ်ကွၢ်ဆၢၣ်မဲာ်အကီအခဲအံၤန့ၣ် တမ့ၢ်လၢကစၢ်ယွၤန့ၣ် အိၣ်ဒီးအတၢ်ရဲၣ်တၢ်ကျဲၤလၢကမၤကီမၤခဲမၤဆံးလီၤစှၤလီၤပှၤ လၢပကဂ့ၤထီၣ်အဂီၢ်, လၢပတၢ်အိၣ်မူအပတီၢ်ကထီထီၣ်အဂီၢ်. အဃိန့ၣ် သရၣ်ဖးဒိၣ်စီၤပီလူးသိၣ်လိပှၤ တၢ်မၤတံာ်တာ်ပှၤလၢတၢ်ကိးမံၤဒဲးဘၣ်ဆၣ်ဒီးတၢ်ဆီၣ်အံၣ်လီၤပတၢ်တမ့ၢ်ဘၣ်. ပကမၤဒ်လဲၣ်ဒ်လဲၣ်ပကူၣ်တဘၣ်ဘၣ်. မ့မ့ၢ်ပတၢ်မုၢ်လၢ်တဟါမးဘၣ်. ယမ့ၢ်အုၣ်ယသးလၢ ဘၣ်ဃးလၢအန့ၣ်န့ၣ် ပဝဲပှၤခရံာ်ဖိ ပှၤကညီခရံာ်ဖိသ့ၣ်တဖၣ် ခဲလၢာ်ဒုဒီးယတတဲဘၣ်ဘၣ်. တဘျီဘျီယသ့ၣ်နီၣ်ယပုၢ်သရၣ်ဒိၣ်ဒိၣ်မးလီၤ. ဒီးကစၢ်ခရံာ်တဲဝဲဒၣ် ယကဒုးကဲသုပှၤကညီပှၤမၤညၣ် ပဘၣ်မၤန့ၢ်သးသမူလၢတၢ်ဆၢကတီၢ်ခဲအံၤ. ယတဲနၤ ခဲအံၤနသးကွဲဘါယွၤ နသးကွဲပှၤ Buddhist ဖိဧါ ဟဲဒီဒူၣ်, နသးကွဲ Muslim ဧါ ဟဲဒီဒူၣ်, တဲယိာ်လီၤ. နာ်က့ဒီးတဲဝဲဒၣ် ကွၢ်လီၤပှၤတူၢ်တူၢ်, ပယီၤကျိာ်ခါမး ပှၤတဲအီၤတဂ့ၤဧါ, မ့တမ့ၢ်ပှၤတဲအီၤတဘၣ်တဲတဘၣ်. လၢနဂၤဆ့ၣ်နီၤဖျိလၢဘါယွၤ တနၢ်ပၢၢ်တၢ်နီတမံၤ. မဟါက brother မ့ၢ်စီၤ, အဝဲဒုးတဘျၢန့ၢ်ထံဘၣ်. နာ်က့ယဲယဘါယွၤ, ယဟးဘါယွၤယကွဲအီၤ, ဒီးအဝဲသူၣ်ဆူၣ်သးဂဲၤ. ဘျီန့ၣ်မဟါကပာ်မုၢ်န့ၣ်န့ၣ် ယဘၣ်လဲၤလၢတၢ်လီၢ်တတီၤ, အဝဲန့ၣ်ဟဲလၢကၠိဘျီန့ၣ် ယတဲအီၤ, အဝဲအဲၣ်ဒိးဒုးအီၣ်ဒုးအီဝဲဒၣ်လၢပာ်မုၢ်န့ၣ်, ဘျီဟဲဘါယွၤ ယဘါယွၤယဟဲက့ၤဒီးအဝဲတိၢ်ယၤလၢကျဲဘျီန့ၣ် တဲဝဲဒၣ်ဆရာရေ, ကရင်လိုတစ်လုံးမှမပြောပေးဘူးတဲ့, အိပ်ရတာပဲအဖတ်တင်တယ်. ဟါ, လၢတဲသရၣ်သမါသ့ၣ်တဖၣ် တိပယီၤကျိာ်သ့အိၣ်ပိာ်မး, တဲမုာ်အီၤအသးတခါခါမး, မ့တမ့ၢ်ဒီးဟ့ၣ်အီၤတၢ်ဆၢကတီၢ်လၢပာ်ဖျါတၢ်ထုကဖၣ်မး, လဲၤတူၢ်လိာ်ခီၣ်ဆၢလံနၤလံ လဲၤဘါလံယွၤလံ, အိပ်တာပဲအဖတ်တင်တယ် ဘျီဒီး တဘျီတခီၣ်န့ၣ် ပဝဲဒၣ်လၢအမ့ၢ်ပှၤစူၢ်က့ၤနာ်က့ၤတၢ် ဖဲအံၤဒုးတမ့ၢ်ဘၣ် လၢပအိၣ်ပဆိးလၢတၢ်လီၢ်ဖဲန့ၣ်လီၤ. ပှၤမၤညၣ်ပှၤကညီ, နာ်က့န့ၣ် တဘျီတခီၣ်န့ၣ် ပှၤမီညၣ်ပှၤကညီ, မောင်းထုတ်တာ, ညၣ်ဟဲနုာ်လၢဘၢခိပူၤလံန့ၣ် မောင်းထုတ်ဝဲဒၣ်. ယကတဲဘၣ်သုနီၤ, တၢ်မ့ၢ်တၢ်တီ, ပယီၤဖိတဒူၣ်န့ၣ် အဝဲဘၣ်ကီဘၣ်ခဲအီၤန့ၣ် ဟဲသုးလီၢ်သုးကျဲလံယဲ, ပှၤတူၢ်လိာ်ခီၣ်ဆၢပသံလီၤ. ပှၤပယီၤဖိဟဲအိၣ်လၢပကျါန့ၣ် အိၣ်စဲထီၣ်ဃာ်လီၤတဒူၣ်လီၤ. တဒူၣ်မးန့ၣ် ကမ့ၢ်အီၤလီၤလၢကစၢ်ယွၤအမဲာ်ဒီးအဖီလာ်န့ၣ် သရၣ်ဒိၣ်အဃိလီၤ. ပှၤတဲအီၤတဘူးဘၣ်. ခီဖျိလၢသရၣ်ဒိၣ်တူၢ်လိာ်ဃာ်အဃိန့ၣ် ပှၤသးအဲၣ်ဒိးမီဟးထီၣ်လံ မီတဘူးဘၣ်. တၢ်ဒ်န့ၣ်စ့ၢ်ဖိ, ဒီးလၢအသဝီန့ၣ်ဖှီၣ်ဒီးအဖိဆံး ဒီးန့ၣ် သုဟဲန့ၣ် ပှၤတူၢ်လိာ်သုဒီဒူၣ်, ဒီးသုဒီသဝီဒီးသုတူၢ်လိာ်လီၤပှၤတဒူၣ်န့ၣ်, မၤတယံာ်ဘၣ်, ခးလီၤအသးလၢလ့ကွၢ် ဝဲပဆီန့ၣ် ပဆီလၢ ပကမၤန့ၢ်ဝဲဒၣ်သးသမူ ပကကၠီၤတံၢ်ဃာ်အီၤ, အဖိန့ၣ်လဲၤအိၣ်ဖျဲၣ်ဖဲန့ၣ်, လဲၤဝဲဒၣ်လၢတၢ်အိၣ်ဖှိၣ်အဒၢဒီးလဲၤအိၣ်ဖျဲၣ်, အိၣ်ဖျဲၣ်ပှ့ၤ 7 သီဘျီန့ၣ် ယတဲဟဲစိာ်လၢကၠိဘါယွၤကိ, ဟဲစိာ်လၢကၠိဘါယွၤကိဘျီန့ၣ်, ယမၢသရၣ်သမါသ့ၣ်တဖၣ်ပာ်ထီၣ်အစုဘါထုကဖၣ် ယယုၢ်န့ၢ်အမံၤ ကဲမူတၢ်ပ့ဒဲး, ကောင်းသစ်ဦးတဲ့ ကောင်းကြီးမင်္ဂလာအသစ်. ခီပညီန့ၣ် ပဖိသၣ်တဂၤန့ၣ် ဟဲအိၣ်ဖျဲၣ်ထီၣ်ဘၣ်လၢ တၢ်အိၣ်ဖှိၣ်သရၣ်အဟံၣ်, ဒီးဘၣ် ခီပညီန့ၣ် ပကၠိဘါယွၤန့ၣ် ပှၤဖိသၣ်လၢပှၤကလဲၤပာ်ထီၣ်အီၤဒီး ပှၤကဘါထုကဖၣ်ဒ်န့ၣ် တအိၣ်နီတဂၤဘၣ်, အိၣ်လၢပှၤဖးတဂၤအံၤ, ကောင်းသစ်ဦး, ဒီးအမိၢ်သးကဒုးမှံစါယၤဒီးဂၤလၢယဲ ယမၤတချုးဒီး ယဖိခွါမိၢ်န့ၣ် မၤတချုးလီၤဂၤလၢ ပမှံစါကတန့ၢ်ဒံးဘၣ်နီၤ, ပကွၢ်တချုးဘၣ်မ့ၢ်နီၤ. တၢ်လၢပအဲၣ်ဒိးတဲန့ၣ် သးသမူလုၢ်ဒိၣ်ပှ့ၤဒိၣ်, နာ်က့ဒီးတန့ၢ်ဘၣ်, ပှၤမီညၣ်ပှၤကညီဘျီ လၢခံဘျီပှၤတဖုဘၣ်ထွဲလီၤ. နာ်က့န့ၣ် ဟဲက့ၤအိၣ်သကိးယၤတုၤ, ဟဲက့ၤထီဘိလီၤခဲအံၤန့ၣ် ခီပညီန့ၣ် တနွံခံဘျီ, တလါခံဘျီလီၤန့ၣ် ဟဲက့ၤ, မ့ၢ်ဟဲန့ၣ်ဟဲစိာ်ဝဲဒၣ်တၢ်ဒိတၢ်လၣ် တၢ်ဝဲန့ၣ် ပယီၤဖိသရၣ်တဂၤ အဝဲလၢထံကျိဘၣ်ခီလီၤ. တဲဝဲဒၣ်, အဝဲန့ၣ်ပာ်လီၤအသးလၢပှၤတဂၤအီၤလီၤနီၤ. ဗုဒ္ဓဘာသာထဲမှာ ကျွန်တော်ဟာ သမ္မာဗုဒ္ဓဘာသာမဟုတ်ဘူး. အဝဲဒၣ်ပှၤသးစၢ် ဗုဒ္ဓအတၢ်ဒိးစဲးလၢကီၢ်ပယီၤဒီဘ့ၣ် ပှၤလၢအကထိအကလးအကျါန့ၣ် ပှၤအဂၤ 10 အကျါပာ် ယဒွးလၢပှၤတဂၤဒီး ယလဲၤကွၢ်တဘျီ ယတတဲဒၣ်မနုၤ, ပှၤကူၣ်ဘၣ်ကူၣ်သ့နီၤ, တၢ်လၢနမၤတၢ်သးခုကစီၣ်န့ၣ်, ယလဲၤဘျီန့ၣ် အဝဲအိၣ်ဟံၣ်တဖျၢၣ်န့ၣ် ယမ့ၢ်လဲၤန့ၣ် ယလဲၤဘါထုကဖၣ်ကိးမုၢ်ဟါလီၤ. ဖဲန့ၣ်အခါ COVID အဆၢကတီၢ်, ယဘါထုကဖၣ်ဘျီန့ၣ် နဘၣ်သူဝဲဒၣ် မ့ၢ်ကပရိယၢ်ဖိမ့ၢ်နီၤ, ယဘါထုကဖၣ်လၢပယီၤကျိာ်ဒ်သိးအဝဲကနၢ်ဟူ တဟဲဆ့ၣ်နီၤဒီးပှၤဘၣ်, အိၣ်လၢဒၢးဖီခိၣ်လၢတၢ်ကပၤ, ယယၢၤထီၣ်အမံၤ ယဘါထုကဖၣ်န့ၣ် လၢအမိၢ်အပၢ်အဂီၢ်, ကိးမုၢ်ဟါ ကိးမုၢ်ဟါ ကိးမုၢ်ဟါလီၤ. ဖဲန့ၣ်အိၣ်တကဲဘၣ်, ဟဲက့ၤဆ့ၣ်နီၤလၢတၢ်ကိ, ဟဲက့ၤဆ့ၣ်နီၤလၢတၢ်ကိ ဘါထုကဖၣ် ဘါထုကဖၣ်, ဘါထုကဖၣ်ဝံၤဘျီ လၢခံကနၢ်ဟူ တဲဝဲဒၣ်သရၣ်ဒိၣ်န့ၣ်ဟါန့ၣ် တကိးသးဘၣ်န့ၣ် okay ပိာ်ယခံ, ပှၤလဲၤတုၤလၢတၢ်လီၢ်ဖးယံာ်ကံ, လၢကွံလၢ်လၢတၢ်မနုၤလဲၣ်န့ၣ် ပိာ်ယခံဒီးတီၢ်ယၤလၢ cycle လၢခံဘျီ, တဂီၤန့ၣ်ဘျီ အဝဲဟဲဒီး, ဆရာတော်ရဲ့, ကျွန်တော် နှစ်ခြင်းယူတော့မယ်, ဖဲန့ၣ်ဘျီ ယခီၣ်စတိုင်လေးနဲ့, ယူလည်းမပြောဘူး, မယူလည်းမပြောဘူး, ဆရာဟာ ဆရာလေ့လာ, နဘၣ်ခီၣ်စတိုင်ဖိတစဲးဖိမ့ၢ်နီၤ, နဆိကမိၣ် ခရံာ်ဖိတၢ်စူၢ်တၢ်နာ်လၢအပီစါဒုးဘၣ်မ့ၢ်, တတဲနီတဘျီဘၣ်, တတဲကစၢ်ခရံာ်နီတဘျီဘၣ်. တၢ်ထုကဖၣ်ဆၢကဆၢဝါလီၤ. ခဲဝဲ, အဝဲမၤသကိးတၢ်ဒီးပှၤကဲထီၣ်ဝဲဒၣ်ကၠိသရၣ်. အခီပညီန့ၣ် လၢတၢ်အကတီၢ်အဝဲအံၤန့ၣ် ခီပညီန့ၣ် သးသမူတဖျၢၣ်အိၣ်လၢဖျၢၣ်မး ပတဲတဘၣ်ဘၣ်. လၢတၢ်ကီတၢ်ခဲအကတီၢ်မးဟဲတုၤဒီး မၤန့ၢ်ဝဲဒၣ်ကစၢ်ယ့ၣ်ၡူးခရံာ် အဝဲန့ၣ်မ့ၢ်တၢ်ဆိၣ်ဂ့ၤလီၤ. အဃိန့ၣ်ဒီး ပတဲတလၢာ်လၢၤဘၣ် ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါနီၤ မၤဘၣ်ပဝဲဒၣ်ကိးဂၤဒဲး. အဃိန့ၣ်ဒီး အတၢ်မၤဂ့ၤတဖၣ်န့ၣ် မ်ပသုတသးပ့ၤနီၣ်နီတမံၤတဂ့ၤ. ဒီးတၢ်ဆၢကတီၢ်န့ၣ် ဂၤ 45 မံးနံးဃိးနၣ်ရံၣ်နီၤ. ပဝဲပဘါယွၤလၢန့ၣ်အီၤဒုး ခီပညီန့ၣ် တၢ်ဆၢကတီၢ်အယံာ်အတယံာ်န့ၣ် တဘျီတခီၣ်ဒုးဒီးပဘၣ်ကွၢ်, တဘျီတခီၣ်ဒုးမၤသးဒ်သိး လဲၤဒၣ် ပဘါလီၤအစဲးလီၤ. ပဘါအစဲးတုၤဒၣ်လဲာ်လၢ တၢ်ဖျီန့ၣ်ဆဲးဒၣ်လၢ 12 နၣ်ရံၣ်, အဒၢးအီၤန့ၣ်လၢ်ဝါ, အကပၤအဒူၣ်အီၤန့ၣ်တၢ်လၢၤဘၣ်, နဘၣ်ကၤဃာ်ဒီးအီကံဖါသူ. ဘျီအဝဲတဲဝဲဒၣ်တၢ်မနုၤလဲၣ်န့ၣ်, ဖုသရၣ်ဒိၣ်ကၠီၣ်ဘးတဲဝဲဒၣ်, အညၣ်နွါဂ့ၤတဂ့ၤန့ၣ် နဘၣ်မီကွၢ်အီၤလၢမုၢ်ထူၣ်ပှၢ် ဒီးနဆိကမိၣ်လံခါ ညၣ်နွါသွံတိမုၢ်ဒၣ်နပျၢ်လီၤန့ၣ်, ဝဲပတၢ်အိၣ်တၢ်ဆိးအလီၢ်န့ၣ် ဒ်န့ၣ်စ့ၢ်ဖိ, ပှၤကၠီၣ်နၤန့ၣ် special လီၤ သရၣ်သမါ, နကၠီၣ်လံဘျီန့ၣ် လၢခံန့ၣ်ဘူးအီၤလီၤ, လီၢ်ခံမၤကၢၢ်တသယံာ်ဒံးဘၣ် လါမ့ၤအပူၤ, ဘါယွၤမုၢ်ထူၣ်တၢ်ဘါဝံၤခါလီၤတၢ်ဖျီ, တၢ်ဖျီဘျီန့ၣ် ယဲယဘၣ်ဖျီတၢ်, နစံၣ်နီၤလၢတၢ်ပျၢ်ငါအခိၣ်ဒ်န့ၣ် ဆ့ဖါသူကၢထီၣ်လၢနဖျီၣ်နသးလၢစကၢ နမ့ၢ်လၢစပွဲခိၣ် နစံၣ်နီၤအဆိကၢ်မ့ၢ်ကွၢ်ဒ်န့ၣ် တခါနဆ့ခါဖါသူအီၤဒၣ် နမၤဒ်မးတသ့ဒီး, ယဲနာ်က့ယဘၣ်လီၤဘူးယသးလီၤ. ဝံသးစူၤဒီပုၢ်ဝဲၢ်သးဘိလၢတၢ်သ့ၣ်သုဧၢ, ယတပာ်ကဲသုတမ့ၢ်ဘၣ်. ဆ့ကၤဝဲဒုး ယကကၤလီၤလၢ ခီပညီ ယမ့ၢ်သးဖျီတၢ်မး ယကကၤ, ယဖျီတၢ်မ့ၢ်ဒီး ယကဘံၣ်လီၤ. နမ့ၢ်သူနခိၣ်နူာ် နတသူနခိၣ်နူာ်တၢ်တဝါထီၣ်လီၤ. ပအိၣ်လၢခိလၢန့ၣ်န့ၣ် ပဘါယွၤဒ်န့ၣ် မၤကတခီပှၤလၢတၢ်အိၣ်ဘူးအနွံန့ၣ် ပဘါယွၤတံာ်တာ်ဝဲဒၣ် 4 နၣ်ရံၣ်တခီ, တၢ်သးဝံၣ်အိၣ်အယုၢ် 20 ဘျဲၣ် ဆးစါ, လၢယသးပူၤဒုးဒီး ဆှီၣ်မ့ၢ်ကွၢ် သုတၢ်တခါဒၣ်, သုတဆှီၣ်လၢၤဘျီဒၣ် တၢ်ကိၢ်န့ၣ်နီၤ. အဃိန့ၣ်ဒီးဒ်လဲၣ်ဒ်လဲၣ်ဒ်, ပစံးဘျုးကစၢ်ယွၤဒိၣ်မး, ပတၢ်ဆၢကတီၢ်ဒီး ယကမၤဖုၣ်လီၤအကစီဒီစ့ၢ်ကီးန့ၣ်လီၤ. ကဲ, တၢ်ခံခါတခါလၢယအဲၣ်ဒိးတဲအီၤဒ်ဒီး, တနံၤမ့ၢ်ဝဲဒၣ်ပဖိခွါ သရၣ်ယူဒံဆ့, အဝဲနံၤဖျၢၣ်ဆၢက့ၤလီၤ. ပကိးလၢကိကိၣ်ရွှ့ၣ်, ကိကိၣ်ရွှ့ၣ်, ကိကိၣ်ရွှ့ၣ်န့ၣ် အဝဲလီၤအဲၣ်လၢအဖိသၣ်လံၤလံၤလီၤ. အဝဲထီၣ်ကၠိညါခီဒီး ဖိခွါစီၤထူတကလီၢ်ဒီး ကိကိၣ်ရွှ့ၣ်န့ၣ် နမ့ၢ်တလီလီၤ. အဝဲသ့ၣ်သရၣ်သရၣ်မုၣ်အဲၣ်အီၤဒိၣ်မး, ဒီးပထံၣ်ဘၣ်လၢ ခီပညီအဝဲသ့ၣ်ခဲအံၤဒုး ကဲထီၣ်လံ သရၣ်လံဒီး တၢ်အိၣ်မူလီၤအဲၣ်လီၤကွံဒိၣ်မး, ကဲထီၣ်ဝဲဒၣ်တၢ်ဘျုးတၢ်ဆိၣ်ဂ့ၤဆိၣ်ဝါလံ. အဃိန့ၣ်ဒီး လံာ်စီဆှံတဲဝဲဒၣ် မုၢ်ကပသရၣ်မုၣ် ဖးဝဲဒၣ် ဒ်ပျၢ်ဧိၤစၢ်ဧိၤလၢပှၤအဆူၣ်အစုပူၤအသိးန့ၣ်ဒီး ပှၤသးစၢ်အဖိမ့ၢ်ဒ်န့ၣ်အသိးလီၤ. ပျၢ် သူရဲလက်၌ရှိသောမြှားဓား သူရဲကောင်း, တဘျီတခီၣ်န့ၣ် ပတၢ်တမ့ၢ်သူရဲကောင်းဘၣ်, ပတၢ်သးကမ့ၢ်သရဲအီၤ ဒီးယတဲန့ၣ်တမ့ၢ်အီၤ, ယတဲပှၤဂၤ ယကတဲလီၤလီၤ. ယဖိခွါခံဂၤ ယပာ်ဝဲဒၣ်ဆီဒံၣ်တဖျၢၣ်, ဆီဒံၣ်တဖျၢၣ်န့ၣ် တဖးထီၣ်ဒံးဘၣ်. ယလိၣ်လၢတၢ်ကိၢ်သးကဖးထီၣ်အသီလံ. မၤတဂ့ၤနီၤ, မၤတဂ့ၤဘျီ ယပာ်အီၤဒ်န့ၣ်ဘျီ ယဟဲက့ၤဘျီ ဆီဒံၣ်တဖျၢၣ်ပှၤအဲၣ်အဝံၤ ဆီဖိတဖျၢၣ်အိၣ်လၢတၢ်ချၢ တမ့ၢ်လၢယလီၢ်ကီဆီဒံၣ်ဘၣ်နီၤ. သုမၤဘၣ်ဒိဝဲဒၣ်သးသမူအဃိန့ၣ် ဟဲက့ၤ သုတၢ်ကမၣ်အိၣ်ဧါ. အိၣ်, တီၢ်ဘၣ်တီၢ်ဝံၤဘီလဲၣ် ခံဘီ, တီၢ်အကၠဲၣ်ခံဘီ, တဟီၣ်နီတဂၤ. အခီပညီန့ၣ် ဒ်ပျၢ်ဧိၤစၢ်ဧိၤလၢပှၤအဆူၣ်အစုပူၤအသိးန့ၣ် ကောင်းကောင်းသွေးရ အန့ၣ်မးန့ၣ် ပှၤတဲပှၤချုးဒံးနီၤ, မၤကပတၢ်အိၣ်ဖှိၣ်သရၣ်တဲလီၤအိၣ်ဘှံးနံၤန့ၣ် တဲဝဲဒၣ်, မ့မ့ၢ်ပှၤပတီၢ်မုၢ်အဖိန့ၣ် မ့ၢ်ဂဲၤလၢတၢ်မဲာ်ညါ မ့ၢ်ဟဲဖဲန့ၣ် ပှၤတဲ, ခီပညီန့ၣ် ပှၤတဲပသံအီၤလီၤ. မ့မ့ၢ်သရၣ်ဒိၣ်ဒီးတၢ်အိၣ်ဖှိၣ်သရၣ်အဖိန့ၣ် ပှၤတတဲအီၤဘၣ်. ဟါ, မၤတၢ်တခါ, ပှၤတတဲအီၤဘၣ်ဆိဒီး ဖျါသးလၢတဲယၤဟါ အတဲမတၤဒုးတဲတဘၣ်နီၤ. နာ်က့န့ၣ်လၢတၢ်လီၢ်ခံအီၤဒုးပကၠီအီၤလီၤ. ဖိခွါဟဲက့ၤ, တဟဲက့ၤဘၣ်. တဟဲက့ၤဘျီန့ၣ် ဝဲပမၤတၢ်မနုၤလဲၣ်. ယဖီၣ်ဃာ်ဝဲဒၣ် သွားကြားထိုး တၢ်ခဲမဲဖိ, မ်ယမၤဖျါလီၤခိၣ်ဃံတစဲးလီၤ. ယလဲၤယဆဲးတံၢ်လီၤ တံၢ်တံၢ်ဝံၤလီၤ. တၢ်မနုၤမးတသီၣ်ဘၣ်, တၢ်မနုၤမးတသီၣ်ဘၣ်, ဟီၣ်လဲၤတဟီၣ်ဘၣ်, အဆၢကတီၢ်ဘၣ်ဟဲက့ၤလၢအလီၢ်လီၤ. တဘျီတခီၣ်ပအဲၣ်ဒိးအ့ၣ်လိာ်ယသးဒီး ယဖိခွါမိၢ် ဒီးမွၤတယၤဒီး အါတယၢ်ဘၣ်ကွၢ်, ဒီးအဝဲတဲဆၢတၢ်တခါ တဲဝဲဒၣ်နတီၢ်မ့ၢ်ဂ့ၤထီၣ်ဒီး ပကတီၢ်ကိးမုၢ်နံၤဘၣ်, တတဲလၢၤဘၣ်တၢ်တခါ, လၢယသးပူၤန့ၣ် နဖိမ့ၢ်တဂ့ၤန့ၣ်ကမ့ၢ်လီၤနၤလီၤ, လၢနဃိ, အခီပညီဒ်ပျၢ်ဧိၤစၢ်ဧိၤလၢပှၤအဆူၣ်အစုပူၤအသိးန့ၣ် ပှၤသးစၢ်အဖိမ့ၢ်ဒ်န့ၣ်အသိးလီၤ. ပဘၣ်ကတဲာ်ကတီၤ ပဘၣ်မၤ လိၤဒီးအရံ, လိၤဒီးအရံ ခဲမးမ့ၢ်သရၣ်မုၣ်အိၣ်လၢယမဲာ်ညါ, မ့ၢ်က့ၤလီၤလၢတၢ်လီၢ်ခံဒီး မ့ၢ်သိၣ်ယၤဒီးသိၣ်အီၤ, ယဲန့ၣ် ယမၤလီၤလၢယကစၢ်ကိးနံၤကိးဟါလီၤ. ဒီးအခီပညီန့ၣ်လၢပသးပူၤဒ်သိးအဝဲအဲၣ်ဝဲဒၣ်ကစၢ်ယွၤ ကမၤန့ၢ်ဝဲဒၣ်ကစၢ်ခရံာ် ထီဘိန့ၣ် ပမ့ၢ်ဘါထုကဖၣ်န့ၣ် ကစၢ်ယွၤဧၢ တမ့ၢ်ယတၢ်ဘၣ်နီၤ, နတၢ်နီၤ, နတၢ်နီၤ, ယလုၢ်ထီၣ်ပာ်စီဆှံလၢနစုပူၤလီၤ. မ့ၢ်အိၣ်မူမ့ၢ်ဒိၣ်ထီၣ် မ့ၢ်ကဲထီၣ်တၢ်တမံၤမံၤလၢနဂီၢ်န့ၣ် ဘၣ်လံ, ဘၣ်လံ. လၢတၢ်အိၣ်မူပူၤန့ၣ် မ့ၢ်မၤန့ၢ်ကစၢ်ခရံာ်န့ၣ်ဝံၤလီၤ. အဃိန့ၣ်ဒီး ခီပညီန့ၣ်ပျၢ်, ယထံၣ်ဘၣ်ဝဲဒၣ်လၢလံာ်စီဆှံအပူၤန့ၣ် ပျၢ်ဒုးကအိၣ်အါဒိၣ်မး နာ်က့ဒီး လံာ် 1 စီၤပၤ 22:34 န့ၣ် ယထံၣ်ဘၣ်ဝဲဒၣ်ဖဲန့ၣ်န့ၣ် တဲဝဲဒၣ်ပှၤသုးဖိတဂၤန့ၣ် ခးဝဲဒၣ် လၢပှၤကညီကျိာ်န့ၣ် လၢအသးဒီဖျၢၣ်ခးပသံတၢ်လီၤ. မယွဲၢ်ဘဲန့ၣ် ပစ်သောလေး ဒီးကီၤလၤဝါကျိာ်တခါ ယက့ၤဖးဘျီဂၤ ကီဒိၣ်ထီၣ်ဘျီမး ယတအန့ၣ်လၢၤဘၣ်. ယနၢ်ပၢၢ်လၢမ့ၢ်ဝဲဒၣ် ခီပညီန့ၣ် ပှၤတဂၤန့ၣ် တယံာ်ယွဲၢ်ဝဲဘၣ် နာ်က့န့ၣ် ခးဝဲဒၣ်အသးဒီဖျၢၣ်ညါလီၤ. ပှၤသုးဖိတဂၤန့ၣ် ခးတၢ်ဝဲန့ၣ်န့ၣ် လဲၤဘၣ်ဝဲဒၣ်တၢ်မနုၤလဲၣ်န့ၣ် စီၤပၤအၤဟၣ် အခီပညီန့ၣ် အဆ့ကၤအကဆူးပူၤမ့ၢ်နီၤ ဒီး အခီပညီန့ၣ် သံလီၤန့ၣ် ဒီးပမ့ၢ်ကွၢ်က့ၤလၢတကပၤဟီန့ၣ် အခီပညီန့ၣ် တၢ်ဝဲန့ၣ်မ့ၢ်ဝဲဒၣ်ကစၢ်ယွၤအတၢ်ရဲၣ်တၢ်ကျဲၤလီၤ. စီၤပၤတဂၤအံၤန့ၣ်မ့ၢ်စီၤပၤလၢအအၢအသီ, အဃိန့ၣ်ဒီးကစၢ်ယွၤန့ၣ် အဲၣ်ဒိးဟ့ၣ်လီၤကွံာ်လၢဒုၣ်ဒါအစုပူၤလီၤ. နာ်က့ဒီးမ့မ့ၢ်လၢယၤတကပၤဟီန့ၣ် ယဟံးန့ၢ်က့ၤတၢ်မနုၤလဲၣ်န့ၣ် အခီပညီန့ၣ် တၢ်လၢလေးန့ၣ် ပစ်မှတ်ရှိရတယ် နခးပှၤလၢအခးတၢ်တဂၤန့ၣ် ကဘၣ်အိၣ်ဒီးအပစ်မှတ် target ရှိရမယ် ခးဒုးခးသးဒီဖျၢၣ် ခးနါစိၤတယံာ်ယွဲၢ်ခးဘျီ မျက်နှာလွှဲခဲပိာ်ဘျီဒုးဟးဘၣ်နါစိၤတၢ်လီၤ. အဃိန့ၣ်ဒီး ချံၣ်တဘ့ၣ်ဟီန့ၣ် ယဲယဟံးန့ၢ်အခီပညီလၢ အခီပညီန့ၣ် ပှၤလၢအခးတၢ်တဂၤန့ၣ် ရည်ရွယ်ချက်မရှိ ခးနါစိၤဝဲလီၤ. အဃိန့ၣ် လဲၤဘၣ်ဝဲဒၣ် အခီပညီဘၣ်သံဝဲဒၣ်ပှၤန့ၣ် မၤသံဝဲဒၣ်တၢ်အသးသမူ အဃိန့ၣ်ဒီးပဝဲဒၣ်လၢမ့ၢ်မိၢ်ပၢ်သ့ၣ်တဖၣ် မုၢ်မဆါတနံၤညါ ကစၢ်ယွၤဟ့ၣ်ပှၤပဖိမုၣ်ဖိခွါ လုၢ်ဒိၣ်ပှ့ၤဒိၣ်သ့ၣ်တဖၣ် ပကဘၣ်ကတဲာ်ကတီၤအဂ့ၤကတၢၢ်လီၤ. ကစၢ်ယွၤနာ်န့ၢ်ပှၤ တၢ်လၢမိၢ်ပၢ်န့ၣ် ဖးယၤရဲ့ကိုယ်စားလီၤ. အဃိန့ၣ် ပမ့ၢ်ပှၤသ့ၣ်တဖၣ်လၢအရ့ဒိၣ် ဒီးပျၢ်ခံဘ့ၣ်တဘ့ၣ်အံၤန့ၣ် ပထံၣ်ဘၣ်ဝဲဒၣ်လၢဖဲန့ၣ် လံာ် 2 စီၤပၤအဆၢဒိၣ် 13 အဆၢဖိ 17 န့ၣ်လီၤ. ဖဲန့ၣ်န့ၣ် ပျၢ်တဘ့ၣ်လၢ ဘၣ်တၢ်ယုၢ်န့ၣ်မ့ၢ်လၢ ယွၤမၤပူၤဖျဲးတၢ်အပျၢ်တဘ့ၣ်ဒီး တၢ်မၤပူၤဖျဲးလၢစူၤရံအပျၢ်လီၤ. စီၤအလံၤၡါကသံလီၤ. ဖဲန့ၣ်န့ၣ် အံၣ်စရ့လးအစီၤပၤစီၤယိၤအလဲၤတဘျီဃီန့ၣ်ဟီၣ်, ယပၢ် ယလ့ၣ်ကဟၣ်, တၢ်သန့ၤထီၣ်လီၤတၢ်လၢစီၤဝံအလံၤၡါလီၤန့ၣ်, ဝံအလံၤၡါအိၣ်ဒီးမးစီၤပၤန့ၣ် အဝဲအသးကလၢာ်လီၤ. စူၤရံမ့ၢ်ဟဲဒုးတၢ်ဒီး အဝဲဟ့ၣ်တၢ်ကစီၣ် ယပၢ်ယလ့ၣ်ကဟၣ်, ကဲ, စီၤအလံၤၡါတဲဝဲတၢ်မနုၤလဲၣ်န့ၣ်, ခီပညီန့ၣ် ပာ်ထီၣ်နစုလၢချံၣ်အလိၤ, ဘျီလၢအဖီခိၣ်န့ၣ် စီၤအလံၤၡါပာ်ထီၣ်အစုပူၤ, ကဲအိးထီၣ်သရဲ တၢ်တူၢ်ဖျိလၢမုၢ်ထီၣ်, ခီပညီန့ၣ် ခးတဘျီဃီန့ၣ် ဒ်သိးမုၢ်ကၢၢ်လီၤ. အခီပညီန့ၣ်မ့ၢ်ဝဲဒၣ်ပျၢ်လၢ ယွၤမၤပူၤဖျဲးတၢ်အပျၢ်တဘ့ၣ်ဒီး တၢ်မၤပူၤဖျဲးလၢစူၤရံအပျၢ်လီၤ. အခီပညီန့ၣ် ပဖိမုၣ်ဖိခွါသ့ၣ်တဖၣ် လၢကစၢ်ယွၤဟ့ၣ်န့ၢ်သါပှၤန့ၣ် မ့ၢ်စ့ၢ်ကီး အခီပညီန့ၣ် ပျၢ်လၢ အမၤထူၣ်ဖျဲးတၢ် မၤပူၤမၤဖျဲး ဟံၣ်ဖိဃီဖိဒူၣ်ဖိထၢဖိလၢတၢ်ကီတၢ်ခဲ, ကဲထီၣ်ဝဲဒၣ်တၢ်မၤစၢၤ, ကဲထီၣ်ဝဲဒၣ်တၢ်ဆိၣ်ဂ့ၤ, ကဲထီၣ်ဝဲဒၣ်တၢ်လၢအတြီဆၢဝဲဒၣ်တၢ်အၢတၢ်သီ, ဒုၣ်ဒါ တၢ်လၢအကမၤကီမၤခဲ, ခီပညီန့ၣ် တၢ်လၢပအဲၣ်ဒိးတဲန့ၣ် ဖိမုၣ်ဖိခွါလၢမ့ၢ်ကဲဘျုးကဲဖှိၣ် ပှၤသးပှၢ်တဲဝဲဒၣ် န့ၢ်တူၢ်ဘၣ်စၢၤသၢ ခဲအံၤပဖိမုၣ်ဖိခွါလၢတန့ၢ်တူၢ်ဘၣ်စၢၤသၢအိၣ်အါကံလီၤ. ယတဲမုၢ်ကၢၢ်ဒီး ယသ့ၣ်နီၣ်တဘျီတခီၣ်လၢ ယသးကမၤတၢ်ကမၣ်တၢ်အကျါန့ၣ်အိၣ်အါကံလီၤ. နာ်က့န့ၣ် တၢ်လၢကစၢ်ယွၤန့ၣ် တဟ့ၣ်ယၤလၢယမၤကမၣ်တၢ်န့ၣ် ယသ့ၣ်ညါလီၤတံၢ်လီၤဆဲး. သဝီပူၤန့ၣ် သဝီပူၤန့ၣ် အိၣ်ဒီးပှၤဆါ အိၣ်ဒီးပှၤသးပှၢ်, အိၣ်ဒီးမုၢ်ကၢၢ်တၢ်ဆူးတၢ်ဆါအမျိုးမျိုး, ဟဲဒိးလီၤ motorcycle လၢ အ exhaust တအိၣ်ဘၣ်. ဘျီန့ၣ်ဝံၣ်ဝဲဘျီန့ၣ် ဝီဝီဝီ ဝီဝီဝီန့ၣ်လၢယန့ၣ် သရၣ်ဒိၣ်လၢတဂၤဟီန့ၣ် တမ့ၢ်ဒ်သိးယပုၢ်သရၣ်ဒိၣ်ဘၣ်. ဒီးကဒ်သိးလီၤမး, မ်တၢ်လီၤဆီဖိနီၤ, ယဲယအိၣ်ခဲအံၤန့ၣ် အိၣ်ဒီးဒီ, အိၣ်ဒီးဃဲၣ်, အိၣ်ဒီးလ့ကွၢ်, လ့ကွၢ်န့ၣ်လီၤလၢသးအိၣ်နီၤ. အခီပညီန့ၣ် ဝီဝီဝီမုၢ်ချုးန့ၣ်န့ၣ် လ့ကွၢ်လီၤလီၤ. ယဟးကၠီၣ်ညါဃာ်နီၤ, သုမ့ၢ်သ့ၣ်ညါလၢပှၤခးသုလၢလ့ကွၢ်န့ၣ် သ့ၣ်ညါဝဲန့ၣ်သရၣ်ဒိၣ် သုပၢ်သရၣ်ဒိၣ်လီၤ. ပကလဲၤရှဲ, ဒီး ပမ့ၢ်လဲၤရှဲဒီး ပကလဲၤဘါထုကဖၣ်န့ၣ်တၢ်လၢသုဘၣ်. အိၣ်လီၤနံၤလီၤ, တမ့ၢ်လၢပသးလဲၤရှဲလၢတၢ်ဂ့ၢ်တၢ်ကျိၤဘၣ်, ပကလဲၤဘျီဃ့ဝံသးစူၤ အၢဒ်လီၤဒီးဘါထုကဖၣ်ဒီးဝံၤလီၤ. တၢ်တသ့ၣ်ညါနၢ်ပၢၢ် တၢ်တထူၣ်တၢ်ဒွးတၢ် အထူၣ်နါမလဲၣ် အပၢ်နါမလဲၣ် အိၣ်လၢပှၤတဝၢအကျါ ပှ့ၤ, တၢ်တခါတဘျီတခီၣ် တၢ်မိၣ်လဲၤအိၣ်သးလၢပှၢ်ကျါ. အခီပညီန့ၣ် တၢ်လၢပအဲၣ်ဒိးတဲန့ၣ် ပဖိမုၣ်ဖိခွါနီၤ, ကြီးငယ်တော့သားနော်, ကြီးတော့အားတဲ့. ငယ်တော့သမီး ကြီးတော့ထီး ကမၤကဲထီၣ်တၢ်ကဒုကဲမုၢ် အကဲထီၣ်တၢ်ဂံၢ်တၢ်ဘါ နာ်က့န့ၣ် မုၢ်မဆါတနံၤညါအံၤန့ၣ် အားမဖြစ်ဘဲနဲ့ ကျားဖြစ် မိၢ်ဟ့ၣ်ယၤစ့ ပၢ်ဟ့ၣ်ယၤစ့ နတဟ့ၣ်န့ၣ်နီၤ ငယ်တော့သား ကြီးတော့ကျား ငယ်တော့သမီး ကြီးတော့မီး မုၢ်မဆါတနံၤတၢ်အိၣ်အါကံလီၤ. လီၤပျံၤဒိၣ်မးနီၤ. အဃိန့ၣ်ဒီး ပမ့မ့ၢ်လၢမုၢ်မဆါတနံၤ ပဖိခွါမ့ၢ်ဂ့ၤ ဖိမုၣ်လၢကီၢ်ချၢမ့ၢ်ဂ့ၤ ဒီးပဖိခွါဆံးမုၢ်ကၢၢ်လၢချုးန့ၣ်န့ၣ် ပျၢၤဆၢက့ၤ အဝဲသ့ၣ်ဒုဒီးကဲထီၣ်ဘၣ်ဝဲဒၣ် တၢ်ဂံၢ်တၢ်ဘါအဃိန့ၣ်ဒီး အဝဲပစံးဘျုးကစၢ်ယွၤဒိၣ်မးန့ၣ်လီၤ. သၢခါတခါအံၤန့ၣ် လံာ် 1 ၡမူၤအ့လး အဆၢဖးဒိၣ် 23 ဖိ 36, 38 ဖဲန့ၣ်န့ၣ် ပျၢ်ဝဲဒၣ်တခါ ပျၢ်ဝဲန့ၣ်အီၤန့ၣ်မ့ၢ်ဝဲဒၣ်တၢ်အဲၣ်တၢ်ကွံအပျၢ် စီၤယိၤနၤသၣ်ဒီးစီၤဒၤဝံး, ဖဲလၢစီၤစီလူးဃုမၤသံဝဲဒၣ်စီၤဒၤဝံးအဆၢကတီၢ်န့ၣ် အဝဲသ့ၣ်ခံဂၤဟ့ၣ်လီၤဝဲဒၣ်တၢ်ပနီၣ်လၢတၢ်မနုၤလဲၣ်န့ၣ်, ခီပညီန့ၣ် တၢ်အိၣ်သးမ့ၢ်ဂ့ၤ စီၤပၤမ့ၢ်တူၢ်လိာ်နၤန့ၣ်, ခီပညီခဲမုၢ်ဆ့ၣ်န့ၣ် ပကမၤဝဲဒၣ်တၢ်ခူသူၣ်လၢတၢ်မနုၤလဲၣ်န့ၣ် အခီပညီ secret လီၤ, မတၤမးတသ့ၣ်ညါ. ကဲ, ယကခးထီၣ်ပျၢ် ယကခးထီၣ်ပျၢ်ဘျီန့ၣ် ခီပညီန့ၣ် ယခ့ယပှၤတဂၤန့ၣ် ယကမၢအဝဲလဲၤလီၤ လဲၤထၢ, အခီပညီန့ၣ် ပျၢ်န့ၣ်အိၣ်လၢနလီၢ်ခံ ဟဲက့ၤကဒါက့ၤ အဝဲန့ၣ်န့ၣ်သ့ၣ်ညါလၢစီၤပၤန့ၣ် တူၢ်လိာ်က့ၤနၤလီၤ. ယမ့ၢ်တဲလၢပျၢ်တဘ့ၣ်န့ၣ် အိၣ်လၢနမဲာ်ညါတမံၤ လဲၤချ့ချ့ဃ့ချ့ချ့န့ၣ် အဝဲန့ၣ်ထွါဟီသ့ၣ်ညါ ပျၢ်ဝဲန့ၣ်တခါန့ၣ် ခီပညီန့ၣ် စီၤဒၤဝံးဒီး စီၤယိၤနၤသၣ်အဘၢၣ်စၢၤန့ၣ် အိၣ်ဝဲဒၣ်ဒီး တၢ်အဲၣ်တၢ်ကွံအပျၢ်. အဃိန့ၣ် ထါစံးထီၣ်ပတြၢၤ 133 အဆၢဖိ 1 ဖဲန့ၣ် တဲဝဲဒၣ် ဒီပုၢ်ဝဲၢ်အိၣ်ဆိးလၢအသးတဖျၢၣ်ဃီန့ၣ် ဂ့ၤဒီးမုာ်ဒီးယွၤမၤလိာ်တၢ်ဆိၣ်ဂ့ၤ တၢ်မူအထူအယိာ်ဖဲန့ၣ်လီၤ. ပဒီပုၢ်ဒီဝဲၢ် ပဖိမုၣ်ဖိခွါလၢအမ့ၢ်ဒီပုၢ်ဒီဝဲၢ်သ့ၣ်တဖၣ် ပကဘၣ်သိၣ်လိဝဲသ့ၣ်လၢ ခီပညီန့ၣ် ကဘၣ်အိၣ်ဒီးပျၢ်လၢအမ့ၢ်တၢ်အဲၣ်တၢ်ကွံလီၤ. ဒီပုၢ်ဒီဝဲၢ်တဘျီဘျီန့ၣ် တအဲၣ်လီၤကွံလီၤအသးဘၣ်. အဃိန့ၣ်ဒီး ပမ့ၢ်ကွၢ်က့ၤလၢလံာ်စီဆှံတတီၤအံၤဒီး ပထံၣ်ဘၣ်ဝဲဒၣ်ပျၢ်တဘ့ၣ်, ပျၢ်လၢဒုးကဲထီၣ်ဝဲဒၣ် ပှၤဒီသကိးခံဂၤအတၢ်အဲၣ်တၢ်ကွံ, ဒီးအဝဲန့ၣ်န့ၣ်မ့ၢ်ဝဲဒၣ် တၢ်သးခုဖးဒိၣ်လီၤ. အဃိန့ၣ်ဒီး ပဖိခွါ စီၤယိၤဒုစ့, ဖိခွါသရၣ်စီၤယိၤဒုစ့ဒီး ပဖိမုၣ်ဖိခွါကိးဂၤဒဲး မုၢ်မဆါတနံၤညါအံၤန့ၣ် သုအိၣ်ဘၣ်ဝဲဒၣ်လၢ သူရဲလက်မှရှိသောမြား အိၣ်ဒီး target လိၤလိၤလီၤ. နီၣ်ထိၣ်ဘၣ်တီတီလီၤ. ဒ်န့ၣ်အသိး ပထံၣ်ဘၣ်လၢ အခီပညီန့ၣ် သုကဲထီၣ်ဝဲဒၣ် မ့ၢ်ကတၢ်မၤပူၤဖျဲး တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢဟံၣ်ဖိဃီဖိဒူၣ်ဖိထၢဖိအဂီၢ်, ဒီးတကးဒံးဘၣ် သုကဲထီၣ်စ့ၢ်ကီး ဟံၣ်ဖိဃီဖိ ခီပညီန့ၣ် သူၣ်ထီၣ်န့ၢ်ဟံၣ်ဖိဃီဖိလၢတၢ်အဲၣ်တၢ်ကွံလီၤ. အဃိန့ၣ်ဒီး အကတၢၢ်န့ၣ် ပှၤကွဲးဒၣ်တဲဝဲဒၣ်လၢ တုၤအကတိၤတၢ်ဒီးအဒုၣ်အဒါလၢပဲတြီပူၤဒီးအမဲာ်တဆှးဘၣ်လီၤ. ရန်သူကို တံခါးဝမှာ ဆီးတားလိမ့်မယ်။ ရှက်ကြောက်ခြင်း မရှိရ။ ခီပညီန့ၣ် နမ့ၢ်အိၣ်ဒီးနဖိမုၣ်ဖိခွါ လၢနီၢ်ခိနီၢ်သး နတၢ်အိၣ်ဖှိၣ်ဖိလံၤပျဲၢ်ဘီၣ် ပှၤလၢအလုၢ်ဒိၣ်ပှ့ၤဒိၣ်ဒ်န့ၣ်သ့ၣ်တဖၣ်န့ၣ် ခီပညီန့ၣ် တၢ်ကိၢ်တၢ်ဂီၤတၢ်မနုၤမးတအိၣ်ဘၣ်. နကတိၤတၢ်ဒီးအဒုၣ်အဒါလၢပဲတြီနာ်က့မဲာ်တဆှးဘၣ်. လၢညါန့ၣ် ပှၤဘၣ်ကတိၤဝဲဒၣ်တၢ်ဃူတၢ်မုာ်အဂ့ၢ်လၢ ဝ့ၢ်ခိၣ်ဒူအချၢန့ၣ် အခီပညီန့ၣ် တြဲၤအချၢ နသးဟ့ၣ်လီၤနသး နသးခိးဒုးယၤ ပှၤဘၣ်တိၤတၢ်ဖဲန့ၣ်. အဃိန့ၣ် ပှၤလၢခီပညီန့ၣ် နခူဖိဝ့ၢ်ဖိ နပှၤသုးဖိမ့ၢ်အိၣ်ဒီးဂံၢ်ဆူၣ်ဘါဆူၣ်န့ၣ် ဘၣ်လိာ်န ခီပညီန့ၣ် ယဲၢ်ကီၢ်လိာ်ယၤဒဲး နကတိၤတၢ်ဒီးဒုၣ်ဒါလၢပဲတြီပူၤဒီးအမဲာ်တဆှးဘၣ်လီၤ. ခဲအံၤန့ၣ် ပထံၣ်ဘၣ်လၢ မိၢ်ပၢ်တနီၤနီၤန့ၣ် လၢဖိလံၤသ့ၣ်တဖၣ်အဃိန့ၣ် မၤကမိၢ်တဂၤတဲယၤဒီး တၢ်သိၣ်လၢာ်လံ. ဟါ, တၢ်သိၣ်အီၤလၢကယဲၢ်တၢ်သိၣ်တၢ်သီန့ၣ်လၢာ်လံ. ယနာ်က့ ယဟ့ၣ်ဂံၢ်ဟ့ၣ်ဘါအီၤလၢ ယကစၢ်အသ့ၣ်အီၤလံလီၤ. ပတဲ အါတက့ၢ်လၢပဖိအနၢ်မုၢ်က့ၤလီၤတဲ ဘါထုကဖၣ်လၢအဂီၢ်, ယတဲအီၤ ကစၢ်ခရံာ်ဟ့ၣ်တၢ်ဒိတခါလၢ ဖိသဒါန့ၣ် ဟံးထီၣ်ဝဲဒၣ်အပၢ်တၢ်စုလီၢ်ခီၣ်ခိၣ်ဘျီဟါ နသိၣ်မးတန့ၢ် လူၤသးမၤတၢ်လီၤ. နာ်က့လံာ်စီဆှံတတဲဝဲဒၣ်လၢပၢ်တဂၤန့ၣ် အိၣ်ဒီးဘါထုကဖၣ်န့ၣ်တၢ်လၢအဂီၢ်ဘၣ်. အိၣ်ဒၣ်ခိးကွၢ်လၢ်ဝဲ, ခိးကွၢ်လၢ်ဝဲလၢဖိတဂၤန့ၣ် ကဟဲက့ၤလီၤ. ဆုတောင်းပေးတာ မတွေ့ရ အခီပညီန့ၣ် ဖိတဂၤန့ၣ် လဲၤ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 တၢ်ဒီး မုၢ်ကၢၢ်န့ၣ် တၢ်လၢနဖၢနုာ်န့ၣ် ဝံၤလၢာ်အံၤန့ၣ် တၢ်သိၣ်တၢ်သီကဲတၢ်သိၣ်တၢ်သီ ခဲအံၤလီၤလီၤဆဲးအီၤဒံးဘၣ်သ့ၣ်သ့ၣ်တနၢ်ပၢၢ်ဒံးဘၣ်. ဘၣ်ဆၣ်မုၢ်တနံၤလၢအဝဲအကျဲမုၢ်ကတၢၢ်ဘျီန့ၣ် မုၢ်ကၢၢ်န့ၣ် ကစၢ်ယွၤကဘှီဘၣ်ဒီးကဟဲက့ၤလီၤ. ဒီးဝဲဒုးပဟ့ၣ်ဂံၢ်ဟ့ၣ်ဘါသ့လီၤဒ်န့ၣ် ခဲအံၤဒုးဒီးတဲဝဲဒၣ် တၢ်သိၣ်ဒုးသိၣ်လၢာ်လံ. ပနၢ်ဟူမးဝဲဒၣ်တၢ်ကတိၤဒ်န့ၣ်ဖိမး လၢမိၢ်ပၢ်သ့ၣ်တဖၣ်အဃိန့ၣ်ဒီး အဝဲတနံၤညါအံၤ မ့ၢ်တၢ်သးခုဖးဒိၣ်လၢပအိၣ်ဒီးပဖိမုၣ်ဖိခွါ နီၢ်လုၢ်ဒိၣ်ပှ့ၤဒိၣ်ဒ်သိးသ့ၣ်တဖၣ်အဂီၢ်န့ၣ်လီၤ. အဃိန့ၣ်လီၤ. လၢခံကတၢၢ်လီၤ. မုၢ်ကၢၢ်န့ၣ် ယအဲၣ်ဒိးတဲက့ၤ ဘၣ်ဃးဒီးတၢ်မၤဂ့ၤမၤစၢၤအဂ့ၢ်ဖိတစဲးနီၤ. လံာ်လူၤကၣ်အဆၢဖးဒိၣ် 10 အဆၢဖိ 30, 37 န့ၣ် ပာ်ဖျါန့ၢ်ပှၤ ပှၤတဂၤလၢအမၤဂ့ၤမၤစၢၤတၢ်, ပှၤလၢအမၤဂ့ၤမၤစၢၤတၢ်, ဒီးပမၤဂ့ၤမၤစၢၤတၢ်န့ၣ် တဘျီတခီၣ်န့ၣ် အခီပညီန့ၣ် အိၣ်ဒီးတၢ်ဘျုးတၢ်ဖှိၣ်အိၣ်အသိးန့ၣ် ဟဲစိာ်ထီၣ်ဝဲဒၣ် တၢ်ကီတၢ်ခဲနာ်က့အိၣ်လီၤ. လၢပတၢ်မၤဂ့ၤအပူၤန့ၣ်နီၤ, သူ့အကျိုးဆောင် ကိုယ်ကျိုးအောင်, နာ်က့ဒီးပှၤတနီၤနီၤတဲဝဲဒၣ် သူ့အကျိုးဆောင် ဘျီ ကိုယ်ကျိုးပြောင်, ဒီးကပြောင်ဝဲဒၣ် ပမ့ၢ်ကွၢ်က့ၤလၢပတၢ်အိၣ်မူလၢမုၢ်မဆါတနံၤညါန့ၣ် တၢ်လၢပမၤအီၤသ့ၣ်တဖၣ်န့ၣ် ဘုရားရဲ့ကောင်းမြတ်ခြင်းနဲ့ နှိုင်းယှဉ်ရင် ဘာမှမဟုတ်. ပကျဲးစၢးပမၤတၢ်ဂ့ၤထဲလဲၣ်ထဲလဲၣ်န့ၣ် ပမ့ၢ်ထိၣ်အီၤဒီးကစၢ်ယွၤအတၢ်အဲၣ်န့ၣ် တၢ်လၢပမၤအီၤလၢမုၢ်မဆါတနံၤညါအံၤန့ၣ် မ့ၢ်ဒ်တၢ်နီတမံၤ. ယမံအဝဲန့ၣ်တနၤ ယဖုးဘၣ်ယသး, ယသးအိၣ် 50 လံ. ဆူမဲာ်ညါပှၤကညီအသက်တန်းန့ၣ်အိၣ်လီၤ 70 လီၤ. ယတမၤဒံးတၢ်နီတမံၤဘၣ်. ယမံဖုးပၢၢ်လီၤလၢမုၢ်နၤဖးဖီမုၢ်န့ၣ်, ယကအိၣ်မူဘၣ်တၢ် ယတၢ်အိၣ်ဆူၣ်အိၣ်ချ့မ့ၢ်ဂ့ၤမး အနံၣ် 20 လီၤ. အဲၣ်ဒိး 20 ယအိၣ်မူလံအနံၣ် 50 န့ၣ် ယတမၤဘၣ်ဒံးတၢ်နီတမံၤဘၣ်. ယဖုးပၢၢ်လီၤ. အခီပညီန့ၣ် တၢ်လၢပမၤအီၤလၢမုၢ်မဆါတနံၤန့ၣ် ပမ့ၢ်ထိၣ်သတြီၤဒီးကစၢ်ယွၤအတၢ်အဲၣ်န့ၣ် တမ့ၢ်ဒံးတၢ်နီတမံၤဘၣ်. ပဘၣ်မၤဒံးတၢ်အါကံလီၤ. အဃိန့ၣ်ဒီး ဖဲန့ၣ်ပထံၣ်ဝဲဒၣ် ပှၤတဂၤလၢ ခီပညီန့ၣ် အဝဲမၤဂ့ၤတၢ်န့ၣ် တၢ်တၢတခါန့ၣ် လံာ်စီဆှံပာ်ဖျါတၢ်ဝဲဒၣ်လၢ ပှၤတဂၤန့ၣ်တဲဝဲဒၣ်ဟဲဒဲး, ဟဲဘျီန့ၣ်ထံၣ်ဝဲဒၣ်ပှၤတဂၤလၢအိၣ်ဘ့ၣ်ဆ့ ပှၤဒိအီၤတမျၢ်တဘျီဃီန့ၣ် တၢ်တၢတခါန့ၣ်တဲဝဲဒၣ် သးကညီၤဝဲဒၣ်, သနာကျင်တာ. အဃိန့ၣ် တၢ်လၢနကမၤဂ့ၤတၢ်တခါန့ၣ် နမ့ၢ်တမ့ၢ်ပှၤလၢအိၣ်ဒီးတၢ်သးကညီၤန့ၣ် တလိၣ်နမၤ ပှၤလဲၤလၢတၢ်မဲာ်ညါမုၢ်ကၢၢ်ခံဂၤန့ၣ် ပှၤမ့ၢ်တဲလၢယဝဲၢ်အကျိာ်န့ၣ် မဟရၢၣ်, ပှၤလုၢ်တၢ်အဒိၣ်တဂၤ ပှၤလ့ၤဝံတဂၤ, လၢတၢ်မနုၤအဃိလဲၣ်ဒုးတဲတဘၣ်ဘၣ် တဲလဲၤခီကဘၣ်လီၤ, ခီကဘၣ်လီၤ ကၠီၣ်သွားတယ်. အခီပညီန့ၣ် လၢသးကိးပူၤန့ၣ် တၢ်သးကညီၤဒီး ပှၤတဂၤတၢ်ကအုဒီး အိၣ်ဒီးအပူၤလီၢ်ဒီး အိၣ်ဒီးအသွံၣ်အစီၤဒီး အိၣ်ဘ့ၣ်ဆ့ဒီး နမ့ၢ်ပာ်ဒံးမီကိကသံလီၤ, ပှၤကညီနီတဂၤညါ နကဒီးပှၤတဂၤန့ၣ် ဟဲဒီးထံၣ်ဝဲဒၣ်ဒီးသးကညီၤဝဲဒၣ်, ဒီးတဲဝဲဒၣ်မၤဝဲဒၣ်မနုၤလဲၣ်န့ၣ် အခီပညီန့ၣ် မၤကဆှီဝဲဒၣ်အပူၤလီၢ်ပူၤတ့ၢ် လူလီၤဝဲဒၣ်စပံးထံဘိၣ်ဘံဝဲ, သနာကျင်တာ တၢ်ဒီး ပှၤလၢအသးကညီၤတၢ်, အိၣ်တသ့ဘၣ် တမ့ၢ်အမူဒါဘၣ်နီၤ တၢ်တာဝန်မဟုတ်ဘူး ဝန်တာ, သိလား ဆွေမျိုးတော်လား မသိဘူး ဆွေမျိုးလည်းမတော်ဘူး လူမျိုးလည်းမဟုတ်ဘူး ဘၣ်သ့ၣ်သ့ၣ်လၢနဂၤ ၡၤမရံ လၢနဂၤ ယူဒၤ နာ်က့ဒီး လၢတၢ်သးကညီၤအဃိန့ၣ် အဝဲခီပညီန့ၣ် စိာ်ထီၣ်ဝဲဒၣ်ပှၤဆါတဂၤ တဲာ်ထီၣ်ဝဲဒၣ်လၢအကသံၣ်အဖီခိၣ်ဒီးဆှၢဝဲဒၣ် သးကညီၤလံနီၤ, သးကညီၤလံဝံၤ မၤစၢၤလံနီၤ, မၤစၢၤလံဝံၤန့ၣ် ခီပညီန့ၣ် လၢပှၤဆါတဂၤအဂီၢ်န့ၣ် တဲဝဲဒၣ် အဝဲန့ၣ်ကဘၣ်အိၣ်ဒီးတၢ်လဲၤတၢ်က့ၤ တၢ်ဖံးတၢ်မၤ ဘၣ်သ့ၣ်သ့ၣ်ကမ့ၢ်ဝဲဒၣ် ကုန်သည်, ကသံၣ်သရၣ်ဧၢ, ကသံၣ်ပှ့ၤန့ၣ် ထုးထီၣ်ဝဲဒၣ်စ့, centenary ဟ့ၣ်လီၤဝဲဒၣ်ခံဘ့ၣ်ဒီး ခဲကနံၣ်န့ၣ် တဲဝဲဒၣ်တၢ်လၢာ်ဘူၣ်လၢာ်စ့မ့ၢ်အါန့ၢ်န့ၣ် ယမ့ၢ်ဟဲက့ၤဘျီန့ၣ် ယကလီၤတူာ်ဝံၤ, ကဲ အဖိအခါပေးရတယ်နော်, အဖိအခါ, ဖဲဆှၢပှၤဆါတဘျီ, ဖဲဆှၢပှၤဆါတဘျီ ပှၤအိၣ်ဖျဲၣ်, ပှၤအိၣ်ဖျဲၣ်ဘျီ, အဝၤတဂၤန့ၣ် ဒ်လဲၣ်တဲတဘၣ်ဒီး အမါန့ၣ်ဘှီလီၤလၢအလိၤဧါဒီး ပထံၣ်လၢကူထီၣ်လၢဖးကမၣ်, တၢ်ထၢကူကပာ်လီၤတဘ့ၣ်ဧါ, ဒီးလၢခံဒီး ပလဲၤပှ့ၤထၢကူဟးမတၤလူၢ်လီၤန့ၢ်အထၢကူအီၤဒုးတဲတဘၣ်လဲၣ်. လၢတၢ်မၤဂ့ၤမၤစၢၤတဘျီတခီၣ်န့ၣ် နဘၣ်လူၢ်လီၤထၢကူဒီးနဘၣ်က့ၤ ဘောင်းဘီ ဒိၣ်နာ်က့အိၣ်လီၤ. အခီပညီန့ၣ် ပှၤတဂၤအံၤန့ၣ် အဝဲအိၣ်ဒီးတၢ်သးကညီၤမးန့ၣ်တကးဘၣ် ဟ့ၣ်ထီၣ်ဝဲဒၣ်အတၢ်မၤစၢၤ ဝံၤတဲာ်တဲာ်ခီၣ်လၢာ်ဘူၣ်လၢာ်စ့ဒီး အခီပညီန့ၣ် တာဝန်ယူတယ်, ဒီလူနာအတွက် အစအဆုံး တာဝန်ယူတယ်. ခဲပကိးလၢ ပရဟိတ ပရဟိတ, ပရဟိတခဲခါဒီး အဝဲပမၤမုာ်ဖျိလၢပချၢဃံလီၤ. လူနာကို သွားကြိုတယ်, လူနာ သွားပို့တယ်, ပို့ပြီး နက့ၤဒီး ပဝဲအတၢ်မၤမးတမ့ၢ်ဒ်န့ၣ်ဒီး ယဟဲမၤကၢၢ်အဝဲတဲပျးယၤ သွေးအကြွေးအိၣ်ဝဲဒၣ် အိုသွေးအကြွေးအိၣ်ဝဲဒၣ်ခံဖျၢၣ်ဒံး. ပှၤဆါတဂၤလၢန့ၣ် ပှၤခူၣ်လီၤဝံၤလံ, လၢအံၤန့ၣ်လီမးတတူၢ်ဒံးဘၣ်. အခီပညီန့ၣ် တာဝန်ယူတယ် လၢပှၤဆါတဂၤအံၤအဂီၢ်အဃိန့ၣ်ဒီး အဝဲန့ၣ်မ့ၢ်စ့ၢ်ကီးတၢ်မၤလၢအကီတမံၤလီၤ. ပမ့ၢ်ကွၢ်က့ၤလၢလံာ်ယၤကိာ် အဆၢဖးဒိၣ် 14 အဆၢဖိ, အဆၢဖးဒိၣ် 4 အဆၢဖိ 17 န့ၣ်, တမ့ၢ်ထဲလၢတၢ်တခါအံၤန့ၣ် တၢ်အၢအဃိနမၤအီၤဒီး, နသ့ၣ်ညါလၢမ့ၢ်တၢ်အၢဒီးနမၤအီၤန့ၣ် တၢ်ဒဲးဘးတမ့ၢ်ဘၣ်. တၢ်ဝဲအံၤန့ၣ်ဂ့ၤလီၤ. နမ့ၢ်တမၤဘၣ်နာ်က့န့ၣ် အဲၣ်ဒိးလဲၣ်တၢ်ဒဲးဘး လံာ်စီဆှံပမ့ၢ်ဖးအီၤန့ၣ်, အဃိဒီးပမ့ၢ်ထံၣ်ဝဲဒၣ်ပှၤတဂၤန့ၣ် မၤတၢ်အၢလီၤ. တၢ်တခါန့ၣ်သ့ၣ်ညါဝဲ လံကဒံန့ၣ်မၤဝဲအဃိန့ၣ် အဝဲန့ၣ်တၢ်ဒဲးဘးအဖြစ်, လၢအဝဲန့ၣ်လံာ်ယၤကိာ်တဲဝဲဒၣ်, တၢ်တခါလၢနသ့ၣ်ညါလၢအဂ့ၤနမ့ၢ်တမၤန့ၣ် အဝဲန့ၣ်မ့ၢ်တၢ်ဒဲးဘး. အဃိဒီး လံာ်ဖံလံးပံးသိၣ်လိပှၤလၢ ပမၤတၢ်ဂ့ၤန့ၣ် မ်ပသုတလီၤဘှံးတဂ့ၤ. လံာ်ကလၤတံအဆၢဒိၣ် 6 အဆၢဖိ 9, ပမၤတၢ်ဂ့ၤန့ၣ် မ်ပသုတလီၤဘှံးတဂ့ၤ. ပမ့ၢ်တလီၤဘှံးဘၣ်ဒီး အမုာ်လၢမ့ၢ်ဘၣ်န့ၣ် ပကကူးဘၣ်က့ၤတၢ်. အဃိန့ၣ်ဒီး ဆၢဂ့ၤဆၢဝါဘၣ်က့ၤ ပဝဲ ဒီးဖိမုၣ်ဖိခွါ ဃုာ်ဒီးမိၢ်ခရံာ်တၢ်အိၣ်ဖှိၣ်ခဲလၢာ် လၢကစၢ်ယွၤအဂီၢ်န့ၣ် သုမ့ၢ်ပှၤလၢအမၤဂ့ၤဒိၣ်မးန့ၣ်လီၤ. အဃိန့ၣ်ဒီး ဆူညါန့ၣ်ပနာ်လၢကစၢ်ယွၤကသူဒံးပှၤ, ကစၢ်ယွၤကသူဒံးသုလီၤလိၤလီၤလး, လၢတၢ်မၤဂ့ၤမၤစၢၤအတၢ်မၤန့ၣ်, မုၢ်ကၢၢ်ဒုဒီးပစးထီၣ်ဘၣ်အီၤလၢ motorcycle ဃၣ်သံဖိလီၤ. မၤကၢၢ်ယ motorcycle တခူၣ်လၢ စးထီၣ်အဝဲန့ၣ်န့ၣ်, ယဲကစီၣ်လၢယိၤကီၢ်လၢန့ၣ် အဖိသၣ်လၢအဘီ cycle န့ၣ် တဲဝဲဒၣ်တံၤဒဲး, ဆါအီၣ်ကွံာ်အီၤ, နမ့ၢ်တဆါအီၤန့ၣ် နဒိးဘၣ်ဒၣ်တၢ်အလီၢ်လံၤလီၤ. ယတဲအီၤ, ယ cycle တခူၣ်အဝဲန့ၣ် ယတၢ်စံၣ်စိၤလီၤ. ယဒိးလၢယဖိသၣ်ခွါတၢ်, ခဲအံၤန့ၣ် ယဖိခွါန့ၣ်ကဖိသၣ်ခွါ, ဒီးယ cycle တခူၣ်ဃီအံၤန့ၣ် လၢညါန့ၣ် ဆှၢပှၤဆါန့ၣ် တီအူလၢာ်ဒိၣ်န့ၣ် ကျဲမးတမုာ်ဘၣ်ဟဲ. အဃိန့ၣ် နမ့ၢ်ဟဲက့ၤပှ့ၤယၤလၢ dollar လၢအကထိမး ယတဆါ အနီၢ်နီၢ်မ့ၢ်ပှ့ၤလၢအကထိဒ်ပဘၣ်ဆါဆါလီၤ. ပမၤဘူၣ်လၢပှၤဆါ, တၢ်လၢယအဲၣ်ဒိးတဲန့ၣ် cycle အဝဲန့ၣ် မ့ၢ်ဝဲဒၣ် အခီပညီန့ၣ် လၢယတၢ်အိၣ်မူန့ၣ် မ့ၢ်ဝဲဒၣ်အမှတ်တရလီၤ. လၢတီၢ်ဘၣ်ဆှၢဘၣ်ဝဲဒၣ်ပှၤဆါ အခီပညီန့ၣ် တၢ်သးခုကစီၣ်အဘဲဝဲ အိၣ်တ့ၢ်ဝဲဒၣ်လၢမ့ၢ်ဝဲဒၣ်တၢ်ပနီၣ်အဃိန့ၣ်ဒီး စံးဘျုးကစၢ်ယွၤလီၤ. အဃိန့ၣ်ဒီး တဂီၤညါအံၤ လၢတၢ်စံးဘျုး ဒီးလၢတၢ်အခီပညီန့ၣ် birthday ဒီး ပမူမၤဂ့ၤတၢ်ဒီး ဆူညါဒုးပကအိၣ်မူထဲလဲၣ်ထဲလဲၣ် ပတဲဘၣ် လံာ်ယၤကိာ်အဆၢဒိၣ် 3 ဖဲန့ၣ်တဲဘၣ်ပှၤ ပှၤတဂၤန့ၣ် ဘၣ်သ့ၣ်သ့ၣ်ဆိကမိၣ်ဝဲဒၣ်မ့ၢ်နီၤ, ခဲမဟါကၢၢ် မ့တမ့ၢ်ခဲမုၢ်ဆ့ၣ်ကၢၢ်န့ၣ် တဲဝဲဒၣ် ယကျဲၤလၢဝ့ၢ်ပူၤဒဲး, ဖဲန့ၣ်ယကျဲၤအိၣ်တနံၤဒဲး, ဘျီယကကၤတၢ်ဒဲး ယကမၤအါထီၣ်တၢ်ဒဲး, ဟဲဃီၤဟဲဃီၤ, ပှၤတဂၤဃီလၢအတဲတၢ်ဒ်န့ၣ် ပှၤလၢအစံးတၢ်တဂၤန့ၣ် ဟဲဃီၤလံ, ခီပညီနမုၢ်နံၤမုၢ်သီန့ၣ် ခဲမုၢ်ဆ့ၣ်တၢ်ကမၤအသးဒ်လဲၣ်မး နတသ့ၣ်ညါဘၣ်, ခဲမုၢ်ဆ့ၣ်နကမူဧါ နကသံဧါ ဝဲဒ်ဒီး ပဘၣ်အိၣ်ကတဲာ်ကတီၤပသးထီဘိလီၤ. ခဲမုၢ်ဆ့ၣ်မူတမူသံတသံအီၤဒ်တမ့ၢ်ပမူပဒါဘၣ်. မ်ယဲယတဲလီၤနံၤတဘျီဘျီယဖိယလံၤ, ယမ့ၢ်သံန့ၣ် ယကစၢ်တၢ်မိၣ်ဟီသရၣ်ယသး ဒီးပှၤသံန့ၣ်ဟီသရၣ်သ့ နထံၣ်ဘူးဧါ. မ်နမ့ၢ်ဒိဃာ်လၢတၢ်ဂီၤခဲအံၤဒီး နမ့ၢ်က့ၤအိးထီၣ်ပၠးဒ်န့ၣ်လီၤ. ယတဲယမ့ၢ်သံန့ၣ် တၢ်မိၣ်ဟီသရၣ်ယသးဘၣ်မနုၤအဃိလဲၣ်န့ၣ် သရၣ်သမါဂၤမ့ၢ်ဟဲဘျီန့ၣ် ကတဲတၢ်ဆွဲဆွဲနွဲနွဲ တၢ်မနုၤမနုၤဘျီန့ၣ် ဖိခွါဖိကျါ အနၢ်အ့ၣ်ကယွၤကဟီၣ်ဘၣ်ညၣ်သးအုးသ့ၣ်နီၣ်ထီၣ် တကး ယမ့ၢ်သံယကစၢ်သးဂဲၤဆၢထၢၣ်ဘျီ ဟီသရၣ်, ဟီသရၣ်ဆံးအမံၤန့ၣ်ဝံၤ သးက့ၤသံယၤဒီးလီၤ. ယနဂဲၤဆၢထၢၣ်လၢပှၤဃ့ၢ်လၢာ်လီၤ. တၢ်လၢပအဲၣ်ဒိးတဲန့ၣ် ပကသံမုၢ်နံၤမုၢ်သီတၢ်ဆၢကတီၢ်ပတသ့ၣ်ညါဘၣ်. နာ်က့တၢ်လၢတမံၤအံၤန့ၣ် အခီပညီန့ၣ် ပကဘၣ် ready, ပကဘၣ်အိၣ်တဲာ်ကတီၤပသးလၢလၢပှဲၤပှဲၤလီၤ. ပအိၣ်မူတၢ်ဆၢကတီၢ်ဝဲန့ၣ် ကစၢ်ယွၤပာ်န့ၢ်ပှၤအဃိန့ၣ် အခီပညီတၢ်အီၣ်သဲၣ်ဆံ ပတဲတဘျီတဘျီ ပှၤဆါတၢ်ဆၢကတီၢ် မ့ၢ်အိၣ်တၢ်မိၣ်ပှ့ၤသးတၢ်ဆၢကတီၢ်, ဒီးမ့ၢ်နာ်က့တခီ ယဟဲမံလီၤမံအသီဟါ ယသးထီၣ် down prayer ဒီး မံတန့ၢ်လၢၤဘၣ်, လံာ်လူၢ်လံာ်လူၢ်သးဘျီ down prayer သီမးတဲတဘၣ်, ဟဲတတုၤလၢအဃိဝံသးစူၤလီၤ, ယပုၢ်သရၣ်ဒိၣ်မးယအိၣ်ဖဲ down prayer ဒ်ယထီၣ်ပျီၢ်မးနီၤ. အဃိန့ၣ်ဒီး တဂီၤအံၤ ဆၢဂ့ၤဆၢဝါက့ၤ ဖိမုၣ်ဖိခွါလၢအချုးန့ၢ်န့ၣ်ဖျၢၣ်ဆၢက့ၤအဂီၢ်, မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါဒီးဆိၣ်ဂ့ၤက့ၤပှၤကိးဂၤဒဲးတက့ၢ်. တၢ်ဘျုး.